တၢ်ဘၣ်မုာ်အသးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ် စီၤတၢ်စဲ ဘၣ်ဃးတၢ်စိတၢ်စီၤတုၤလၢ စံာ်ဖိဃီဖိ တၢ်ဆၢကတီၢ်လၢမုၢ်နၤခီတၢ်နညါ ဟဲတိၢ်နီၣ်လၢအသးဒီးလံလၢမုၢ် န့ၢ်မုၢ်သီ 6 လါ 8 လီၤဝဲဒၣ် နံၣ်ညါအံၤ 4 သီ 4 နံၤလံနီၤမး တၢ်ဆၢကတီၢ် 8 နၣ်ရံၣ်အဘျဲၣ်, 8 နၣ်ရံၣ်အဘျဲၣ် လၢတၢ်နံၣ်ညါအံၤ မုၢ် 4 နံၤ ဒီးစံးဘျုးစံးဖှိၣ်လၢ สถานีวิทยุ FM 104.50 เมกะเฮิรตซ์ လၢတၢ်ဆၢကတီၢ်နံၣ်ညါအံၤနီၤ လၢ วัดฝายหิน လၢကဟံးဝဲဒၣ် ทุกวันพฤหัส 8 နၣ်ရံၣ်တုၤလၢ 9 နၣ်ရံၣ်, 8 နၣ်ရံၣ် 9 နၣ်ရံၣ် တၢ်ဆၢကတီၢ် လၢတၢ်နံၣ်ညါအံၤ တၢ်နံၣ်ညါအံၤန့ၣ် မူခိၣ်စူၤလံဧါ ဖါတံၢ်ဧၢ, ဖုဧၢ, အဝဲနံၤတဲမူခိၣ်တစူၤ မူခိၣ်တလီၤ, တၢ်နံၣ်ညါမူခိၣ်စူၤဝဲဒၣ်, မ့ၢ်ကးဃၢကစူၤသကုၤက့ၤကါနီၤ, သကုၤက့ၤကါ, မူခိၣ်စူၤဝဲဒၣ် လၢတၢ်နံၣ်ညါအံၤ စူၤဝဲဒၣ်ဘျုးလီၤဃာ် တၢ်တဲလၢမုၢ်ဘၣ်လီၤ စူၤတၢ်ခဲန့ၣ်စူၤဒံး, စူၤဖးဒိၣ်ယီၤမူကီး, တၢ်ခဲန့ၣ်စူၤတဒိၣ်လၢၤ, မူခိၣ်စူၤလၢတၢ်ပှဲၤထီၣ် လၢတၢ်ဆၢကတီၢ်မုၢ်နၤခီနၤညါအံၤနီၤ, မူခိၣ်ကနၣ်ဒီးဘၣ်ဃးလၢတၢ် စီၤ တၢ်စိတၢ်စီ ข้อคิด คติธรรม တၢ် လၢ တဲက့ၤနၤလၢမူခိၣ် လၢလၢ်ကၢ် ဒီး ဘၣ်ဃးလၢအဂၤ အကဲတၢ်ဆိကမိၣ်ကယၢ်, အကဲတၢ်ဆိကမိၣ်ကယၢ် တၢ်စံၣ်ခီစံၣ်ညါ နၢ်ပၢၢ်ခီဖျိ တမံၤတမံၤတကးတကး ข้อคิดการดำเนินชีวิต ပကကနၣ်တီၢ်ဒီး နံၣ်ညါ မ့ၢ်နကနၣ်တီၢ်ဒီး တုၤလၢတၢ်ဆၢကတီၢ် 9 နၣ်ရံၣ်, တုၤလၢဆၢကတီၢ် 9 နၣ်ရံၣ် ဝံၤဒီး အက မၤသးဒ်လဲၣ်လၢ တုၤ 9 နၣ်ရံၣ်ဒီး မၤလီၤဖံးအတနိၣ်လီၤသး လၢ 9 နၣ်ရံၣ်ဒီး ကနၣ်ဒီး လဲၤတီၢ်တုၤ တီၢ်တုၤဆူမဲာ်ညါနၤက့န့ၣ် မ့ၢ်နီၢ်န့ၣ် ဆံးအကျၢၤ အကဂ့ၤဆူညါပၢ်, အကအၢဆူညါပၢ်ဘၣ်, ဘၣ်ဘျီမၤတၢ်တခါအံၤန့ၣ် အဂ့ၤတၢ်တခါအံၤ အိၣ်ဒီးဆူညါပၢ်တလါခံလါတနံၣ်ခံနံၣ် ကဲတၢ်လီၤအုလီၤဆှၢတဂ့ၤက့ၤဘၣ်. အန့ၣ်ပဘၣ်ကွၢ်တၢ်စံးကွၢ်တၢ်ထီက့ၤ, ပှၤစံးကွၢ်ထီန့ၣ်ဂ့ၤအီၤ, ဘၣ်ဘျီတၢ်အိၣ်မူမုၢ်ဆ့ၣ်ဂီၤ ပမုာ်အီၤ ပတၢ်အိၣ်မူဝဲဆ့ၣ် ဒ်သိး ပမုာ်အီၤ ဒ်သိးပတဲ အဒိနီၤ အဒိဃီလီၤ, ဒ်သိး ပမုာ်အီၤ ปุ๋ยเคมี လၢတီၢ်ခဲဒီး နပှ့ၤလီၤနမၤအီၤဒီး ဂ့ၤတၢ်နံၣ်ညါဒီးနဘုဂ့ၤ, မ်ယၤတနံၣ်ခံနံၣ်ဆူညါပၢ် အကမၤသးဒ်လီၤ. အဂ့ၤတနံၣ် ဟီၣ်ခိၣ်ဟးဂီၤ ဟီၣ်ဒံဟးဂီၤ, အန့ၣ်န့ၣ် အဒိနီၤ အဒိ လၢ ခဲမ့ၢ်ညါလဲၣ် လၢ ပာ်စံးပာ်ထီၣ်လၢ เพชรบูรณ์ ဟဲ ဆၣ်အီၣ်တၢ်လီၢ်တၢ်ကျဲ လၢ န့ၢ်ဘၣ်စ့ဂ့ၤတဲဒၣ် အိၣ်ခီလီလီၤ ပဟဲထးဝဲတၢ် မမၤဝဲတၢ်ဂ့ၤ, န့ၢ်ဘၣ်စ့ဂ့ၤ ဆိကမိၣ်တခါန့ၣ် န့ၢ်ဘၣ်စ့, အလီၢ်ဘၣ်လၢဆူညါပၢ်ဒီး အလီၢ် နတၢ်လီၢ်ဒီးဟးဂီၤ, နတၢ် ဒ်သိးန ส่งเสริม ပှၤလၢကးဃၢၤ ပှၤကးဃၢၤ ဘၣ်ဘျီဟးဂူာ်ဟးဂီၤ, နမုၢ်အီၤဂ့ၤ နထီခိၣ် မုၢ်အီၤတစ့လၢၤဘၣ်. အန့ၣ် ส่งเสริม ပှၤလၢတဂ့ၤဘၣ် မ့ၢ်ဟဲလၢတၢ်မူတၢ်ကွဲခုထီခုလီၤ. အန့ၣ်အဒိဒ်သိးန့ၣ် တၢ်မံၤဂ့ၤတဂ့ၤ ဘၣ်ဆိကမိၣ်, တမ့ၢ်ဆိကမိၣ်ထဲ တီၢ်ခဲအန့ၣ်ဘၣ် တီၢ်ခဲ ဘၣ်ဆိကမိၣ်ဖုအနၢ်ခိ တၢ်မၤမံၤဂ့ၤကဂ့ၤနီၤ ပဘၣ်ဖဲဒၣ်မံၤဂ့ၤကဂ့ၤ ဟ့ၣ်လၢ အဆံးအကျၢၤဝဲဒၣ် တၢ်တီၢ်ခဲဆူညါပၤက့နီၤ. 11 မံၤန့ၣ် တဲဝဲဒၣ် วางแผนอนาคต တၢ်လၢ วางแผนอนาคต ခီပညီဝဲဒၣ်လၢတၢ်ကိးမံၤကိးကၢ်လၢပမုၢ်အပတၢ်အိၣ်မူမုၢ်ဆ့ၣ်ဂီၤဟါ ပကဘၣ်ရၤလီၤ တၢ်လၢဆူညါပၤ, ပဘၣ်ဆိကမိၣ်ကယါတၢ်ဆူညါပၤ န့ၣ် တၢ်အိၣ်တၢ်ဆိး တၢ်လၢထီၣ်ပှဲၤထီၣ် ပကဘၣ်ဆိကမိၣ်ဖး ရၤလီၤဖး, အါနီၤလၢမုၢ်အီၤတၢ်အိၣ်မူမုၢ်ဆ့ၣ်ဂီၤ တဆိကမိၣ်ဖးလၢတၢ်ဆူညါပၤဘၣ်. ဟ့ၣ်လၢမုၢ်အီၤတၢ်ကိးမံၤကိးကၢ် မုာ်လၢတၢ်တီၢ်ခဲအံၤ, တဃဲဖးတၢ် တမၤဖးတၢ် တဆိကမိၣ်ဖးတၢ်ဘၣ်ဆူညါပၤ, ပဘၣ်ပတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် ကလဲၤဒီးဆူညါပၤန့ၣ် ဖးစံးဖးထီဒ်က့နီၤ, လၢ အဂၤ အကလၢထီၣ်ပှဲၤထီၣ်, ဒ်သိးပဃ့ဖး တၢ် စူးအီၣ်စွဲအီၣ် ကကဝဲခီၣ်ကဝဲ မ့ၢ်ကျိၣ်မ့ၢ်စ့နီၤ ဖးန့ၢ်အီၤတနီၤလၢပကဘၣ်ဆိကမိၣ်ဖးလၢတၢ်ဆူညါပၤ, ဒ်သိးပမၤလိမၤဒိးတၢ် တီၢ်ခဲအံၤနီၤ ဖိဒံဖိသၣ်မၤလိတၢ်ဖုအီၣ်ညါလီၤ, မ့ၢ်ဝဲဟ့ၣ်ဝဲဒၣ်လၢဆူညါပၤန့ၣ် ပကန့ၢ်ဘၣ်တၢ်ဖံးတၢ်မၤ န့ၢ်ဘၣ်တၢ်လၢထီၣ်ပှဲၤထီၣ်ဆူညါပၤ, အန့ၣ်ဘၣ်ကွၢ်တၢ်ဆူညါပၤ အကမၤသးဒ်လဲၣ်. အန့ၣ်ပဘၣ်ကွၢ်ဖးတနီၤက့နီၤ လၢတၢ်ဆူညါပၤကမၤသးဒ်လဲၣ် ပကိးလၢ อนาคต အဂ့ၤတဂ့ၤလၢထီၣ်ပှဲၤထီၣ် အိၣ်လၢတၢ်မၤတီၢ်ခဲအံၤ တီၢ်ခဲအံၤန့ၣ် ပမၤဖးတၢ်လၢထီၣ်ပှဲၤထီၣ်တမီၢ်လီၤ. 12 မံၤန့ၣ် တၢ်လၢပကစၢ်ဒၣ်ဝဲန့ၣ် ဘၣ်မံၤဘၣ်စၢ် အဘၣ်တ အဂၤပကိး တၢ်ကိးမံၤကိးကၢ်န့ၣ် ပဆီၣ်လၢပကစၢ်, ဆီၣ်လၢကစၢ်, อย่าโทษตัวเอง တဒၣ် မ့ၢ်ယဘၣ်မံၤဘၣ်စၢ်န့ၣ် ဘၣ်ဆီၣ်လီၤပကစၢ်န့ၣ် တၢ်လဲၤခါလဲၣ်ပမၤတဘၣ်ဘၣ်မး, မ့ၢ်တဘၣ်ဒီး တဘၣ်ဆီၣ်ပကဃၢဘၣ်, လၢဘၣ်ပမ့ၢ်ထိၣ်သတြီဒီး ဆီၣ်ပကဃၢဒီးဆီၣ်လီၤပကစၢ် လဲၤခါလီၤလၢ ပမ့ၢ်အိၣ်ဒီးသူၣ်စါလၢအလိၤလၢအတီတပှၢ်တၢၢ်န့ၣ်လီၤ. ဘၣ်မံၤဘၣ်စၢ်န့ၣ် ပှဲၤဒၣ်အံၤန့ၣ် ပလိၤကမၣ်တပှၢ်တၢၢ်, ပကစၢ်မ့ၢ်လိၤကမၣ်ခီဒီး ပသ့ၣ်ညါလီၤပသး လၢပကဆီကလဲၤက့ၤသူၣ် ဆီကလဲၤသးဒ်လဲၣ်ကလီၤ. မ့ၢ်ယဘၣ်မံၤဘၣ် တမ့ၢ်ပကစၢ်မၤဘၣ် အဘၣ်ဃးလၢပကဃၢၤ ဒီးပကဘၣ်တဲလိၤလိၤ လၢပကဃၢၤ, အန့ၣ်ဘၣ်မံၤဘၣ်စၢ်န့ၣ် တမ့ၢ်ထဲပကစၢ်မၤတစၢ်ဘၣ်. မ့ၢ်ယလၢတၢ်ဆီၣ်လီၤကစၢ်ဘၣ်မံၤဘၣ်စၢ်န့ၣ် အဂၤ အကဲတၢ်လီၤအုလီၤစှၤလၢကစၢ်အဂီၢ်ဒီးက့ၤ တၢ်မံၤမံၤဒီး တဲလၢကစၢ်ခဲလၢာ် ခီပညီဒၣ်လၢပှၤလၢ သူၣ်စါလၢအဂ့ၤ သူၣ်စါလၢအလဲၢ်န့ၣ် ဘၣ်မံၤဘၣ်စၢ် ဒ်သိးအနာ်က့ၤကစၢ်န့ၣ် လီၤနာ်က့ၤကစၢ် ဘၣ်ဃးဒီးကစၢ်ခဲလၢာ် ပကဟံးန့ၢ် ဆှၢန့ၢ် တၢ်ကိးမံၤကိးစၢ်လၢ အလိာ်ကမံလိာ်ကမၣ်တဂ့ၤတဘၣ်န့ၣ် အဂၤဃံန့ၢ်ဖီၣ်န့ၢ် မၤန့ၢ် မၤတၢ်ပကဃၢၤခဲလၢာ်ခဲဆ့န့ၣ် ဘၣ်ဘျီန့ၣ် အကဲတၢ် လီၤအုလီၤစှၤတၢ်နာ်လၢကစၢ်အဂီၢ်ယ့ၤ အန့ၣ်တၢ်ကိးမံၤကိးစၢ်န့ၣ် ဒီးပဘၣ်အိၣ်ဒီးတၢ် သူၣ်လဲၣ်သးလဲၣ် လၢပကအိၣ်ဒီးတၢ် စံးကွၢ်အီၤကၢ် တဲစကံၢ်တဲစကီး တမ့ၢ်ကိးမံၤကိးစၢ်ဒီး အဂၤ ကမၤလၢကစၢ်ဒၣ်ဝဲတဂၤ ကိးမံၤကိးစၢ်ဘၣ်နီၤ. ဒီးမ့ၢ်မၤဒၣ်ဝဲ ထဲကစၢ်ကိးမံၤကိးစၢ်န့ၣ် အလီၤအုလီၤစှၤလီၤနးလီၤကျံၤလီၤလၢကစၢ်က့ၤနီၤမး. အန့ၣ်ဒီးတမံၤနီၤ 12 မံၤ 13 မံၤန့ၣ် တဲဝဲဒၣ် အိၣ်ဒီးတၢ် ဟူးတၢ်ဂဲၤတၢ်ဖံးတၢ်မၤကိးမံၤကိးစၢ် ဒီးပဘၣ်သ့ၣ်ညါ ပသ့ၣ်ညါပတၢ်မၤ ကိးလၢဂၤန့ၣ် တၢ်ဖံးတၢ်မၤတၢ်ဟူးတၢ်ဂဲၤလၢကစၢ်တၢ်န့ၣ် အိၣ်ကိးဂၤ တၢ်တဲလၢဖိသၣ်တုၤလၢသးပှၢ်, ဖိသၣ်ဟိ, ပကဲဖိကဲလံၤ, လၢပတၢ်ဖံးတၢ်မၤအိၣ်ဒၣ်ဝဲတကး, တၢ်တဲလၢအဆံးတုၤလၢဒိၣ်, တုၤလၢသးမံသးပှၢ်, အိၣ်ဒၣ်ဝဲ, တၢ်ဆၢကတီၢ်လဲၤဒၣ်ဝဲတဘျီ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 ဒ်န့ၣ် ဒီးတၢ်ဖံးတၢ်မၤလၢ ပတၢ်ဒၣ်ဝဲနီၤ လၢပကဘၣ်မၤ, ဒီးပဘၣ်မၤ, မ့ၢ်ဒ်လၢတၢ်ဖံးတၢ်မၤလၢပကတိစၢၤမၤစၢၤပကဃၢၤ, အအိၣ်ဒီးက့ၤ, လၢဘၣ်တိစၢၤမၤစၢၤပကဃၢၤဒီးတမံၤဒီးက့ၤ, အန့ၣ်မၤသးဒ်န့ၣ် တမ့ၢ်လၢပြါက့ၤတၢ်မၤဘၣ်. ပကနၣ်ထံၣ်ဒၣ်ဝဲတဂၤတဂၤအိၣ်ဒၣ်ဝဲ, မၤဟ့ၣ်လၢကူကူလၢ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 ပှဲၤပှဲၤ, အန့ၣ်တၢ်အိၣ်တၢ်ဆိးလၢပအိၣ်ဆိးမုၢ်ဆ့ၣ်ဂီၤဟါ, ကိးလၢဂၤန့ၣ် ပတၢ်မၤအိၣ်ဒၣ်ဝဲ လၢပတၢ်ဒၣ်ဝဲကိးဂၤနီၤ, ကဲမုၢ်ကၢ်လၢာ်ဒီးတၢ်မၤအိၣ်လီၤနီၤ, တၢ်မၤလၢကစၢ်တၢ်ဒၣ်ဝဲ, မ့ၢ်ဒ်လၢ တိစၢၤမၤစၢၤပကဃၢၤန့ၣ် အိၣ်ဒီးပန့ၣ်တထံၣ်ဒီးက့ၤ တမံၤဒီးက့ၤ, မ့ၢ်ဒ်လၢပတၢ်ဒၣ်ဝဲမး, ပကဲကၠိဖိဒ်ဒီး တၢ်မၤလၢနၣ်ထံၣ်လၢ်လၢအနီၢ်ကီၢ် အခၢၣ်စၢၣ်မ့ၢ်ကၢ်လီၤ, အန့ၣ်ပဘၣ်မၤ, ကဲ စီခါ လၢတၢ်ဖံးတၢ်မၤလၢအခၢၣ်စၢၣ်ဒ်လဲၣ်ကၢ်လီၤ အိၣ်ဒၣ်ဝဲ, ကဲသရၣ်သမါကူဘါကၠၣ် ကဲမိၢ်ကဲပၢ်ကဲ ပၢ်ဆံၣ်ဖိပၢ်ဃုဖိကဲ အဂၤပၢ်လဲၣ်ပၢ်ကါန့ၣ် တမံၤတမံၤတကးတကးအိၣ်ဒၣ်ဝဲနီၤ, အန့ၣ်လၢပသ့ၣ်ညါနီၤ, သ့ၣ်ညါ 14 ကၢ်န့ၣ် ပက တိစၢၤမၤစၢၤ ပှၤလၢအဘျုးအဖှိၣ်ဒီးပှၤ ตอบแทนเมื่อได้รับ တၢ်တမံၤဂ့ၤတကးဂ့ၤလၢ ပန့ၢ်ဘၣ်တၢ်တိစၢၤမၤစၢၤ န့ၢ်ဘၣ်တၢ်ဟ့ၣ်လီၤလၢ အတိစၢၤမၤစၢၤပှၤဘၣ်ဘျီဘျီလၢပ လီၤတူာ်လီၤကာ်တကဲတကီတစဲးတဘၣ် အန့ၣ်အကလဲၤဆူ ကဲပှၤလၢ နီၢ်ဘၣ်က့ၤပှၤဘျုးပှၤဖှိၣ်ဒီးတခါဒီးက့ၤ ကလဲၤဆူကတၢၣ်ယူၣ်ကတၢၣ်ဝ့ၤထံးခါန့ၣ်က့ၤအီၤ, ဘၣ်ဘျီတၢ်အိၣ်တၢ်ဆိးန့ၣ် ပှၤလၢအဟဲတိစၢၤပှၤန့ၣ်အိၣ်မးနီၤ, ဘၣ်ဘျီပလီၤတူာ်လီၤကာ်လၢတလၢထီၣ်တပှဲၤထီၣ် ပှၤလၢဟဲတိစၢၤမၤစၢၤပှၤန့ၣ် တဘၣ်သးပနီၣ် ပှၤလၢဟဲတိစၢၤပှၤစၢၤပှၤအဘျုးဘၣ်. မ့ၢ်ဒ်လၢပဟ့ၣ်လီၤတၢ် တိစၢၤတၢ် ဘၣ်ဘျီပှၤကဟဲတိစၢၤမၤစၢၤက့ၤပှၤ တဘၣ်ဆိကမိၣ်ဧါ, ဟဲတိစၢၤပှၤ ဟဲတိစၢၤပှၤလၢ ကကၠီဘူၣ်ကၠီဃၣ်ဒၣ်ဝဲ, မ့ၢ်ဒ်လၢပှၤလၢ အဟဲတိစၢၤပှၤမၤစၢၤပှၤ လၢတဘၣ်သးပနီၣ်ပှၤဘျုးဘၣ်. တၢ်ဆၢကတီၢ်အိၣ်ခဲလၢာ်လၢ ပက တိစၢၤမၤစၢၤခိၣ်ခံက့ၤအီၤဒီး တိစၢၤမၤစၢၤ, အန့ၣ် 14 မံၤ 15 မံၤ 15 ကၢ်န့ၣ် တဲဒၣ် ให้ในสิ่งที่ผู้อื่นอยากได้ และไม่มี တၢ်ဟ့ၣ်လီၤန့ၣ် ဟ့ၣ်လီၤတၢ်လၢ ပှၤကဃၢၤသးလီၤ ပှၤကဃၢၤတၢ်ဒိၣ်ဘၣ်. တၢ်တမံၤဂ့ၤကၢ်ဂ့ၤမး လၢပှၤကဃၢၤသးလီၤဝဲဒၣ် ပှၤကဃၢၤတၢ်ဒိၣ်ဘၣ် နဟ့ၣ်လီၤန့ၣ်လၢ အဘျုးအိၣ်ဂ့ၤ ကဲဘျုးကဲဖှိၣ်, တၢ်လၢပှၤကဃၢၤတသးလီၤဘၣ် နဟ့ၣ်လီၤန့ၣ်ဆူၣ်အီၤန့ၣ် အဘျုးတအိၣ်ဘၣ်. အဃိဒီး ပှၤကဃၢၤတၢ်အိၣ်လံန့ၣ် နဟ့ၣ်လီၤဒ်န့ၣ် အဘျုးတအိၣ်ဒ်သိးပှဲၤန့ၣ်မးနီၤ ပန့ၢ်ဘၣ်တၢ်တမံၤ တၢ်လၢပသးလီၤနီၤ ပှၤကဃၢၤမ့ၢ်ဟ့ၣ်လီၤပှၤန့ၣ် ပသူၣ်ခုသးခု ဘၣ်သူၣ်ဘၣ်သးမုၢ်နီၤ လၢပတၢ်တအိၣ်ဘၣ် ပဟ့ၣ်လီၤပှၤန့ၣ် ပသးခုက့ၤ, ပတၢ်ပတသးလီၤအိၣ်န့ၣ်ဟ့ၣ်လီၤပှၤ, ဒ်သိးညီအဘျုးအဖှိၣ်တအိၣ်ဘၣ်, ပတၢ်အိၣ်လံ နဟ့ၣ်လီၤပှၤဒ်န့ၣ် အမၤသးစၢ်ဃီန့ၣ်က့ၤ, ပှၤကဃၢၤဧါ ပကစၢ်န့ၣ် ပထိၣ်သတြီၤဒီးတစၢ်ဃီန့ၣ်က့ၤ, အန့ၣ်လဲၤခါလဲၣ်လၢ လဲၤမံလဲၤကၢ်လဲၣ်လၢပှၤကဃၢၤသးလီၤန့ၣ်, ပတၢ်မ့ၢ်အိၣ်ဒီးပဟ့ၣ်လီၤ တိစၢၤမၤစၢၤပှၤလၢပှၤသးလီၤဝဲဒၣ် ပတၢ်တအိၣ်ဘၣ်န့ၣ်ညီနီၤ, လဲၤမံလဲၤကၢ်လဲၣ် ပတၢ်တအိၣ်ဒီး အဂၤ ဟ့ၣ်လီၤလၢအသး တိစၢၤမၤစၢၤ ပှၤလၢအတၢ်တအိၣ်ဘၣ် ပှၤလၢအသးလီၤတၢ်, အန့ၣ်အကဲတၢ်အဲၣ်တၢ်ကွံ ကဲထီၣ်တၢ်တိစၢၤမၤစၢၤလၢအသး တၢ်မုာ်တၢ်ခုၣ် လၢတၢ်အိၣ်စ့ၢ်ကီးစ့ၢ်ကီးလၢ မုၢ်ဆ့ၣ်ဂီၤဟါနီၤ 16 ကးန့ၣ် တဲဒၣ် อย่าใช้อารมณ์ တၢ်အိၣ်တၢ်ဆိးမုၢ်ဆ့ၣ်ဂီၤန့ၣ် တၢ်စူၢ်ထီၣ်တၢ်စးထီၣ် တၢ်စူၢ်ဟ့တၢ်စးဟ့ တၢ်စူၢ်ဘၣ်တၢ်စးဘၣ်အိၣ်ဝဲဒၣ်နီၤ အိၣ်ကိးကီၢ်ဂၤလီၤ. တၢ်ဘျဲလၢပတခီဖျိ ပမဲာ်ပသးတဖျိ ပတကဲအရဟံဒံးဘၣ်ဒီး တၢ် စူၢ်ထီၣ်တၢ်စးထီၣ် စူၢ်ဟ့စးဟ့အိၣ်ကိးဂၤ နမ့ၢ်ကဒီး ပကဘၣ်မုာ်အီၤ ပက တၢ်ဆိမိၣ်တၢ်ဆိကမိၣ် မုာ်အီၤတၢ်ဆိမိၣ်ဆိကမိၣ် မုာ်အီၤ ความคิด พิจารณา မုာ်အီၤတၢ်သိၣ်တၢ်သီ တိၢ်နီၣ်တၢ်လၢတဘၣ်သးဘၣ်ဒီး ထုးလီၤသး နၢ်ဟူတၢ်တၢ်လၢတဘၣ်နာ်ဘၣ်ဒီး ထုးလီၤသး ထံၣ်တၢ်လၢတဘၣ်မဲာ်ဘၣ်နါဘၣ် တၢ်ဘၣ်ဒီးတၢ်ဆိမိၣ်ဆိကမိၣ်ဒီး ထုးလီၤသး တိၢ်ထံလီၤသး ဝံၤဒီးတဘၣ်စူၢ်ထီၣ်စးထီၣ်စူၢ်ဟ့စးဟ့တၢ် ချ့ဘၣ်ညီဘၣ် အန့ၣ်န့ၣ် အကဲတၢ်ကွၢ်လီၤသူၣ်ကွၢ်လီၤသး ကွၢ်အဂၤတၢ်ဟူးတၢ်ဂဲၤ တမံၤဒီးက့ၤ အန့ၣ်တၢ်ခုၣ်ထီၣ်အါမံၤအါစၢ်လၢကလီၤအုၣ်လီၤစၢၤဘၣ်ကိၢ်ဘၣ်ဂီၤ ကဲထီၣ်တၢ်အ့ၣ်လိာ်တိလိာ် လၢပမုာ်အီၤပတၢ်ဆိကမိၣ်ချ့ မုာ်အီၤအါရိ အန့ၣ်ခုၣ်ထီၣ်ခုၣ်လီၤနီၤ အန့ၣ် နဂၤလဲၣ်လၢ စူၢ်တိၢ်ထံစးတိၢ်ထံအိၣ် တမုာ်အီၤ အဂၤတၢ်လၢ အကိးလၢစူၢ်ချ့စးချ့ဘၣ် အန့ၣ်န့ၣ် တၢ်ဟူးတၢ်ဂဲၤ တၢ်အိၣ်တၢ်ဆိးဒီး အကလၢထီၣ်ပှဲၤထီၣ်ဝဲဒၣ် တၢ်လိာ်ကူမံ တၢ်လိာ်ကူမၣ်ဒီးကစှၤဝဲ ပမ့ၢ်မုာ်အီၤတၢ်ဆိမိၣ်ဆိကမိၣ်လၢ အိၣ်ဒီးစူၢ်တိၢ်ထံစးတိၢ်ထံန့ၣ် 17 ကးန့ၣ် တဲဒၣ် တၢ်အိၣ်တၢ်ဆိးပအိၣ်စကံးစကီးလၢအလၢထီၣ်ပှဲၤထီၣ်ဒီးတမံၤဒီး ဘၣ်နီၣ်ဘၣ်လၢတၢ်ဒီဃီၤအါတကဲး คิดถึงส่วนรวมให้มาก နီၣ်ဘၣ်လၢတၢ်ဒီဃီၤ တၢ်အိၣ်စကံးစကီး မၤစကံးစကီး တၢ်ဃူတၢ်ဖိး လၢတၢ်အါဒုးအါဂၤ တၢ်အိၣ်တၢ်ဆိးအံၤန့ၣ် တမ့ၢ်လၢကွၢ်လီၤသးတဒိၣ်တဂၤထီတဂၤဘၣ်. နကွၢ်လီၤသးတဒိၣ်ထီတဂၤန့ၣ် ပကိးလၢကွၢ်လီၤသးဂဲၤတဂၤစဲတဂၤန့ၣ် အကဲတၢ်တမံၤလၢ နအိၣ်စကံးစကီးန့ၣ် တမုာ်တခုၣ်ဘၣ်. နမ့ၢ်အိၣ်အါဒုးအါဂၤအိၣ်စကံးစကီး အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်တိစၢၤမၤစၢၤလီၤသးတၢ်ဒီဃီၤ ပကိးမံကီကၢ်ဘၣ်မံဘၣ်ကၢ် ပမၤတၢ်မံၤက့ၤကၢ်ဂ့ၤအမ့ၢ် န့ၢ်ဘၣ်လၢတၢ်ဒီဃီၤ အကဲဘျုးကဲဖှိၣ်လၢတၢ်ဒီဃီၤန့ၣ် ဆိကမိၣ်အကဲတၢ်လၢအဆံးတၢ်ကျၢၤတၢ်မုာ်တၢ်ခုၣ်ဒီးတမံၤဒီးက့ၤနီၤ လၢတၢ်အိၣ်စကံးစကီး မုာ်အပတၢ်အိၣ်မူမုၢ်ဆ့ၣ်ဂီၤဟါ 18 ကၢ်န့ၣ် ဆဲးကွၢ်ဆွဲလၢကစၢ်ခံဂ့ၤဂ့ၤ, တၢ်လၢကစၢ်ခံန့ၣ် ดูแลตนเอง တဲဒၣ်, တၢ်လၢကွၢ်ဆွဲကစၢ်ခံန့ၣ် အိၣ်ဝဲဒၣ် ခံမံၤခံကၢ်ဒိၣ်ဒိၣ် ကွၢ်ဆွဲလီၤလၢတၢ်ဟူးတၢ်ဂဲၤလၢတၢ်ပျီပူၤ ပကိး สุขภาพ လၢ ทางกาย လၢတၢ်ဟူးတၢ်ဂဲၤတၢ်ကိးမံၤကိးကၢ်နီၤ, အန့ၣ်လၢပကစၢ်ဒၣ်ဝဲန့ၣ် ဒ်သိးပအိၣ်တၢ်အိၣ်ဆူၣ်အိၣ်ချ့ တၢ်ဘၣ်မုာ်တၢ်သးပှ့ၤတၢ်န့ၣ် ပအံးဆၢကွၢ်ဆွဲလၢပကစၢ်လၢတၢ်အီၣ်တၢ်အီတၢ်သူၣ်အီၣ်သွဲအီၣ် ကိးမံၤကိးကၢ်လၢအကြၢးလၢအတၢ်လၢအဂ့ၤလၢအဘၣ်န့ၣ် အန့ၣ် ဒီးတမံၤဒီးန့ၣ် တၢ်ကွၢ်ဆွဲလၢသူၣ်လၢသးပၤ ဒ်သိးပကွၢ်ဆွဲလၢပခံ လၢပမါဘူၣ်ပမါဘါ နီၤ ကွၢ်လီၤသူၣ်ကွၢ်လီၤသး အန့ၣ်တၢ်လၢလိၣ်ဒိတုၤအီၤ လၢပမၤတၢ်ဂ့ၤ မၤတၢ်ဘၣ် မၤဘူၣ်မၤဘါန့ၣ် အကဲတၢ်တိစၢၤမၤစၢၤလၢနကစၢ်ဒၣ်နဲလီၤ. န့ၣ်လၢကစၢ်ဒၣ်ဝဲလၢ ပှၤကဃၢၤတိစၢၤဝဲတသ့ဘၣ် လၢတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်န့ၣ် အိၣ်လၢကစၢ်ဒၣ်ဝဲ ဘၣ်ဘျီပမၤတၢ်တိစၢၤမၤစၢၤတၢ်ကဃၢၤခုၣ်ထီၣ်ခုၣ်လီၤဘၣ်ဘျီ ပသးပနီၣ်တိစၢၤလီၤပကစၢ် အန့ၣ်ပကစၢ်န့ၣ် ကဲတၢ်လၢလိၣ်ဒိၣ်ဒီတမံၤဒီးက့ၤနီၤ ပဘၣ်အံးဆၢကွၢ်ဆွဲလီၤဂ့ၤဂ့ၤ လီၤဆီလၢပဂံၢ်ပဘါ ပဖံးတၢ်မၤတၢ်တမံၤဂ့ၤတကးဂ့ၤနီၤနီၤ ပကွၢ်လၢပဂံၢ်ပဘါက့ၤနီၤ အံးဆၢကွၢ်ဆွဲလီၤ. 19 ကၢ်န့ၣ် သ့ၣ်ညါတၢ်လိာ်ကမၣ်, သ့ၣ်ညါတၢ်အဲၣ်, သ့ၣ်ညါတၢ်ဂ့ၤ, သ့ၣ်ညါတၢ်အၢ, လဲၤခါလီၤ အကဲတၢ်ဘၣ်တၢ်လိာ်ကမၣ်, တလဲၤခါလၢလၢဘၣ်ဒီးပကမၤ, လဲၤခါလၢလိာ်ကမၣ်လၢပဘၣ်ဆိတ့ၢ်, ပကဘၣ်သ့ၣ်ညါတၢ် တၢ်အဂ့ၤတၢ်အၢ, လဲၤခါလၢအဂ့ၤ ဒီးပကမၤ, လဲၤခါလၢအအၢလၢပကပြး အန့ၣ်ပဘၣ်သ့ၣ်ညါ, တဘၣ်မၤစံၣ်ကၠူပာ်ဒဲတၢ်ဂ့ၤတၢ်အၢအသ့ၣ်ညါဘၣ်, တၢ်ဂ့ၤမၤက့ၤ ရၤကျါက့ၤ, တၢ်အၢရၤကျါဒီးက့ၤန့ၣ် ဖးနးယီၤ, ပကဘၣ်မၤ တၢ်လၢအဂ့ၤထဲအဂ့ၤအဂ့ၤဘၣ်လံ, တၢ်အၢတမၤဘၣ်, တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါလၢအမုာ်ခုၣ်ကမံၤန့ၣ် ပမၤတၢ်ပဘၣ်သ့ၣ်ညါန့ၣ်, ဘၣ်မံၤဘၣ်ကၢ် ပမၤတၢ်အၢ ပတသ့ၣ်ညါဘၣ်ကအိၣ်ကၢ်, ဘၣ်ဘျီမၤတၢ်ဂ့ၤ ပတသ့ၣ်ညါအိၣ်ကၢ်, ဟ့ၣ်လၢသ့ၣ်ညါ လဲၤခါလဲၣ်လၢအမုာ် လဲၤခါလၢအဘၣ်ဒီး ခီပညီကဲတၢ်လၢအဂ့ၤ, လၢအကဲဘျုးကဲဖှိၣ်, လဲၤခါလဲၣ်လၢအတမုာ်တခုၣ် ကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်အ့ၣ်လိာ်တိလိာ်ဆံးစၢ်ဖးဒ့ၣ်ဆၢဒဲးဘၣ်, အတမုာ်ဘၣ် အတဘၣ်ဘၣ် အတဂ့ၤဘၣ် ဒီးပတမၤဘၣ်, အန့ၣ်မၤတၢ်ဂ့ၤပြၤတၢ်အၢ ဒ်န့ၣ် အမံၤခံဆံန့ၣ် တဘၣ်ပြၤက့ၤတၢ်ဆၢကတီၢ်ဟးဂီၤဃီလီၤဘၣ်, อย่าปล่อยเวลาให้ผ่านไปโดยเสียเปล่า တၢ်ဆၢကတီၢ်တနံၤတနံၤန့ၣ် အဘျုးအိၣ်ဒီးပှၤကိးလၢဂၤ တဘၣ်ပြၤက့ၤဃီလီၤဘၣ်, ဟ့ၣ်လၢတၢ်ဆၢကတီၢ်လၢအိၣ်ဒီးပှၤန့ၣ် ကဲဘျုးကဲဖှိၣ်ရၤကတၢၢ်တုၤ တၢ်ဆၢကတီၢ်တနံၤတီၢ်ပူၤ တလါတီၢ်ပူၤ တနံၣ်တီၢ်ပူၤ ပန့ၢ်ဘၣ်ကၢ်မံၤလီၤ, လၢတၢ်ဆၢကတီၢ်လၢပခုထီၣ်တၢ်ဒဲးလၢပစံးတုၤလၢပနီၢ်စပျီ တုၤလၢပပှၢ်တုၤဘူးလၢပကစံးန့ၣ် တၢ်တကၠီညါပှၤန့ၣ် ပကမၤကၢ်မံၤလီၤ လၢအကဲဘျုးကဲဖှိၣ် လၢကန့ၢ်ဘၣ်တၢ်လၢတၢ်ပှဲၤထီၣ် န့ၢ်ဘၣ်တၢ်စ့ၢ်ကီးစ့ၢ်ညါ န့ၢ်ဘၣ်တၢ်မုာ်တၢ်ခုၣ်တၢ်အိၣ်တၢ်ဆိးလၢကကဲဘျုးကဲဖှိၣ်လၢ တၢ်အိၣ်တၢ်ဆိး ပကစၢ်အဂီၢ် ပကဃၢအဂီၢ် လၢထံလၢကီၢ်အဂီၢ် လၢဘီလၢမုၢ်အဂီၢ် လၢတၢ်ဘူၣ်လီၢ်တၢ်ဘါအဂီၢ် အန့ၣ်လၢကဲဘျုးကဲဖှိၣ်ရၤကတၢၢ်တုၤ မ့ၢ်ယကိးဂၤန့ၣ် ပကမၤတၢ်လၢထီၣ်ပှဲၤထီၣ်ကိးမံၤကိးကၢ်ဒီးတသ့က့ဘၣ်, မ့ၢ်ယဒီးဘၣ်တၢ်အၢတၢ်ဂ့ၤန့ၣ်ဒီး ဟ့ၣ်လၢ အဖံဃၢလီၤဂီၤစး, တၢ်ဂ့ၤဒီးဃၢဂီၤတကဲး, တၢ်အၢဒီးစှၤဂီၤတကဲးန့ၣ်ဂ့ၤလံ. တမ့ၢ်ဒီးဂ့ၤညီကီၢ်စး ပှၤညီလၢဂ့ၤကီၢ်စးဖးန့ၣ် တအိၣ်သ့က့ဘၣ်. ဒီးဘၣ်ဘျီတၢ်လိာ်ကမံလိာ်ကမၣ်တၢ်အၢတၢ်သီအိၣ်ဒီးပှၤန့ၣ်ကအိၣ်တနီၤ, မ့ၢ်ယဟ့ၣ်လၢအအိၣ်စှၤကတၢၢ်တုၤဒံးယနီၤ တဂၤတဂၤဒီး မ့ၢ်လၢတၢ်တဂ့ၤတဘၣ်ဘၣ် စှၤကတၢၢ်တုၤ မ့ၢ်တၢ်ဆၢကတီၢ် ဟ့ၣ်လၢကဲဘျုးကဲဖှိၣ်ရၤကတၢၢ်တုၤန့ၣ်ဒီး 21 န့ၣ် တဲဝဲဒၣ် ဘၣ်ဘျီဘျီန့ၣ် တၢ်နၢ်ပၢၢ်တၢ်ခီဖျိ တၢ်သ့ၣ်ညါတၢ်ဘျုး တၢ်လၢအဘျုးအိၣ်ဒီးပှၤန့ၣ် ဘၣ်ဘျီပတသ့ၣ်ညါအဘျုးန့ၣ် အဘျုးအိၣ်ဒီးပှၤ ပတသ့ၣ်ညါဘၣ်. ထါဘၣ်မၤသးဒ်သိးတသ့ၣ်ညါတၢ်အဘျုးလၢအအိၣ်ဒီးပှၤဘၣ်, တၢ်ဂ့ၤအိၣ်ဒီးပှၤန့ၣ် တၢ်ဂ့ၤအိၣ်ဒီးပှၤ ပတသ့ၣ်ညါအဘျုးဘၣ်န့ၣ် တုၤလၢပသ့ၣ်ညါက့ၤအဘျုးန့ၣ် ဖျံးနီကဆီ မၤဒီးနီတစးဟးဂီၤဂ့ၤ, အန့ၣ်တၢ်လၢ အဂ့ၤအိၣ်ဒီးပှၤန့ၣ် ပတသ့ၣ်ညါအဘျုးဘၣ်. အဒိဒ်သိး ပအိၣ်ဒီးပမိၢ်ပပၢ်, ပမိၢ်ပပၢ်အိၣ်ဒီးပှၤဒီး အတၢ်ဂ့ၤအိၣ်ဒီးပှၤလံဒီး ပတန့ၢ်မၤဘျုးမၤဖှိၣ် တန့ၢ်အဂၤပကိး အံးဆွဲကွၢ်ဆွဲဘၣ်. မုၢ်တနံၤလၢအတအိၣ်ဒီးပှၤလၢၤဘၣ်ဘျီ ပနီၣ်ဘၣ်က့ၤ ပနီၣ်ဘၣ်က့ၤအဘျုးအဖှိၣ်လၢစီၤ ပုၢ်ကဲပုၢ်ကဲဝဲၢ်ဒ်န့ၣ်က့ၤ, တၢ်ကဲပုၢ်ကဲဝဲၢ်ကဲမုၣ်ကမဲာ်စ့ၢ်ကီး, တၢ်လၢအအိၣ်ဒီးပှၤလၢအဂ့ၤဂ့ၤ, ပှၤလၢအဘျုးအဖှိၣ် ပှၤလၢအဂ့ၤအိၣ်ဒီးပှၤဘၣ်ဘျီ ပတန့ၢ်မၤဘျုးမၤဖှိၣ်ဘၣ်. တုၤလၢခဲလၢာ်လၢအတအိၣ်ဒီးပှၤဘၣ်ဘျီ ပနီၣ်ဘၣ်က့ၤလၢစီၤတချုးဘၣ်တၢ်အခံဘၣ်. အန့ၣ်ဒ်န့ၣ်နီၤ, ခီပညီ နဆိကမိၣ်ဒီးဂၤညါ နတၢ်အိၣ်တၢ်ဆိးန့ၣ် လဲၤခါလဲၣ်လၢ အဂ့ၤတၢ်ဂ့ၤတၢ်ဘၣ်တၢ် ကဲဘျုးကဲဖှိၣ်န့ၣ် ပကဘၣ်မၤဘျုးမၤဖှိၣ်ဝဲ ဘၣ်ဘျီ တၢ်တမံၤဂ့ၤတၢ်ဂ့ၤလၢတၢ်မိၣ်တဲသး, တၢ်မိၣ်ခီၣ်ထီၣ်သး, တၢ်မိၣ်ပျၢ်သးတၢ်ကမၣ် တပာ်ဖးလၢသးဒ်န့ၣ် တုၤလၢတၢ်ဆၢကတီၢ် မ့ၢ်တအိၣ်ဒီးပှၤလၢၤဘၣ်, ပဆိကမိၣ်အၢ လၢညါပမၤကွၢ်ပတဲကွၢ်, အန့ၣ်န့ၣ် လီၤတၢ်မၤလိမၤဒိးန့ၣ်န့ၣ် မ့ၢ်အပူၤပျဲက့ၤဝဲဒၣ်နံၤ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 , တုၤလၢတၢ်ဆၢကတီၢ်စံၣ်ထီၣ်စံၣ်ထီၣ်ဘျီ လၢညါပမၤကွၢ်န့ၣ်မၤသးဒ်န့ၣ်နီၤ. 22 မံၤန့ၣ် ပဘၣ်သ့ၣ်ညါလီၤပသးထီဘိဘၣ်အၢ, တီၢ်ခဲအံၤန့ၣ် ပမၤမူကၠၢ်မံၤလီၤ. ပကဲကၠၢ်နၤဂၤလီၤ. ပဘၣ်သ့ၣ်ညါလီၤသး တဲဒၣ်တၢ်သ့ၣ်ညါလီၤသး လီၤဆီဝဲဒၣ်လၢတၢ်ဖံးတၢ်မၤပမၤမူကၠၢ်မံၤလီၤ. ပဘၣ်သ့ၣ်ညါလီၤသး အါနီၤနီၤ မၤတၢ် တသ့ၣ်ညါလီၤသးဘၣ်. မၤတၢ်လိာ်ကမံ တၢ်လိာ်ကမၣ်ဘျီ တနီၣ်ဘၣ်သးဘၣ်, တသ့ၣ်ညါလီၤသး တကွၢ်လီၤသူၣ်ကွၢ်လီၤသးဘၣ်, ကွၢ်ထဲပကးဃၢ တဲထဲပကးဃၢ, ကွၢ်တၢ်လၢအစ့အထီ အန့ၣ်တၢ်လၢအလိၣ်ဒိၣ်န့ၣ် ပကစၢ်ပဘၣ်သ့ၣ်ညါလီၤသး နၢ်ပၢၢ်လီၤသး ခီဖျိလီၤသး တုၤအလၢအဝံၤ ပမၤညါလၢမံၤလဲၣ် ပသ့ၣ်ညါ, မၤသ့ၣ်ညါလီၤသး သ့ၣ်ညါလီၤကစၢ်, အန့ၣ်တမံၤလၢတၢ် အိၣ်တၢ်ဆိးလၢကမုာ်ကခုၣ်လၢကလၢၤဒီးပှဲၤထီၣ် 23 ကးဒီးန့ၣ် တၢ်လၢပမၤကိးမံၤကိးကးန့ၣ် ပကဆိကမိၣ်ဒီးဂၤ, ပကိးလၢတၢ်ဂ့ၤဒီးတၢ်အၢ, တၢ်န့ၢ်ဘၣ်လၢအဂ့ၤ, အစၢ်လၢအဂ့ၤ, အစၢ်လၢအအၢ, လၢအကဲဘျုးကဲဖှိၣ်, တၢ်မၤကိးမံၤကိးကး ပကၠီလီၤဒီးကွၢ်, ပမၤတၢ်တခါအံၤန့ၣ် အကဲဘျုး ဒီး အကဲဒီးတၢ်ဟးဂူာ်ဟးဂီၤအါလဲၣ်ခါလီၤ. ဘၣ်မ့ၢ်ဘၣ်ကးဒီး ပမၤတၢ်မံၤဂ့ၤကးခဲန့ၣ် အကဲဘျုးက့ၤ, အဂ့ၤအီၤဖဲန့ၣ် အအၢဖဲန့ၣ်, အဂ့ၤအီၤဖဲန့ၣ် အအၢဖဲန့ၣ် ဘၣ်ဂၤခါန့ၣ် အဂ့ၤမ့ၢ်အါတကဲ အအၢဆါကငီၢ်ကလီၤလီၤ, အအၢတဘၣ်ကိၢ်ဘၣ်ဂီၤတၢ်နီတမံၤဒီး မၤကဆိကမိၣ် အဒၢ လီၤအုးလီၤဆှၢရၣ်လဲၣ်ဘၣ်, မၤကစ့ယ့ၣ်, မ့ၢ်ဘၣ်မ့ၢ်ဘၣ်ကး ပမၤတၢ်တမံၤဝံၤကးန့ၣ် အန့ၢ်ဘၣ်တကဲန့ၣ် အဘျုးအိၣ်တကဲန့ၣ် အဟးဂီၤရၣ်န့ၣ် အအၢရၣ်န့ၣ် အန့ၣ်တဂ့ၤမးယံၤဘၣ်. ဒ်သိးစူဖါစံးလၢစိၤလၢကၠီၣ်တဲာ်တဲ ကၠပ် ขี่ช้างจับตั๊กแตน ဒီကဆီ ဖီၣ် ဃိာ်ဖီၣ် အဂၤဒွဲၣ်န့ၣ် အန့ၣ်ဘၣ်ဘျီပမၤတၢ် လၢအကန့ၢ်ဘၣ်တကဲကလီၤဒီး လၢပမၤဟးဂီၤတၢ်ကဃၢရၣ်လဲၣ်လဲၣ်, ဘၣ်ဘျီ ဒ်သိးပခိၣ်အဖျၢၣ်မ့ၢ်နီၤ, ခိၣ်အဖျၢၣ်ဒီးက့ကငီၢ်လၢ်လီၤ, ခိၣ်စ့ၣ်ဖးဒိၣ်တထူၣ်ကးလီၤပြူၤ, ဟးဂီၤစ့ၣ်ဝၣ်ဖိ စ့ၣ်ဖိဝၣ်ဖိ ခူၣ်လီၤကးလီၤဒီး ခၢၣ်ထီၣ်ကလီၤ, န့ၢ်ဘၣ်ညီဖျၢၣ်တကဲး အီၣ်တဘှါတဘျဲၣ်ဘၣ်ဘၣ်ခါခါ အန့ၣ်န့ၣ် ဘၣ်ဘျီပမၤတၢ် မၤဟးဂီၤတၢ်ရၣ်လဲၣ်လဲၣ်ဒီး လၢတၢ်န့ၢ်ဘၣ်ဒီးက့ကငီၢ်, အန့ၣ်ပဘၣ်ဆိကမိၣ်က့ၤ တၢ်မၤတမံၤဂ့ၤကးဂ့ၤန့ၣ် ပဆိကမိၣ်ဘၣ် အဂၤကကဲဘျုးကဲဖှိၣ်တမီၢ်လီၤ. 24 န့ၣ် ဘၣ်ဃးလၢတၢ်မံၤဂ့ၤတကးဂ့ၤန့ၣ် ပဘၣ်ပလီၢ် တၢ်ပလီၢ်ဂ့ၤန့ၣ်ဂ့ၤတၢ်အိၣ်ပတဲ တၢ်ကိးမံၤဂီၢ်ကးန့ၣ် ပဘၣ်ပလီၢ်ခီဆၢန့ၣ် ပလီၢ်ခီဆၢ အဂ့ၤကတၢၢ်တုၤလၢတၢ်ပလီၢ်ခါန့ၣ်အီၤ ဘၣ်မံၤဘၣ်ကးန့ၣ် အခုၣ်ထီၣ်ဝံၤလံန့ၣ် ပကဲခးမ့ၢ်စ့ ဒ်သိးတဲနၤန့ၣ် ဘၣ်မံၤဘၣ်ကး အခုၣ်ထီၣ်လံန့ၣ် ပမၤပူၤဖျဲးက့ၤအီၤ မၤကဲခးဂၤညီစ့ ဂ့ၤ ဘၣ်မံၤဘၣ်ကးဒီး ပမၤပူၤဖျဲးတစ့ဘၣ် မၤပူၤဖျဲးတညီလၢၤဘၣ် အန့ၣ်ခါန့ၣ် ဖးနး အန့ၣ် တဘၣ်မၢလၢအခုၣ်ထီၣ်ဘၣ် လၢတဂ့ၤတဘၣ် တဘၣ်မၢအခုၣ်ထီၣ် ခီပညီ ပလီၢ် ပလီၢ်ပဒီ အန့ၣ်တမံၤနီၤ လၢတၢ်အိၣ်တၢ်ဆိးလၢက လၢထီၣ်ပှဲၤထီၣ်ကမုာ်ကခုၣ်နီၤ 28 ဒီးကးဒီးန့ၣ်န့ၣ် တၢ်ပျၢ်ကမၣ်, တၢ်ကမၣ်န့ၣ် တမုာ်နီတစဲးဘၣ် တဂ့ၤနီတစဲးဘၣ်, ပှၤစုကမၣ် ခိးကမၣ် ကနၣ်န့ၣ် ကနၣ် အဃိဒီး တၢ်ကမၣ်လၢတၢ်ဖံးတၢ်မၤ, တၢ်ကမၣ်လၢတၢ်ပီးတၢ်တဲ, ကမၣ်လၢတၢ်ဆိမိၣ်ဆိကမိၣ် တမုာ်နီတစဲး, မ့ၢ်တဲလၢကျိၣ်လၢစ့တၢ်ဃၢတၢ်ဃီၣ် ပကမၣ်အိၣ်န့ၣ် အတမုာ်ဘၣ်. တၢ်ကမၣ်န့ၣ် ဒ်သိးတစဘျ့နီတစဲး လဲၤခါလၢတၢ်ကမၣ်မ့ၢ်တိၢ်ဘၣ်န့ၣ် ဃ့ကျါစဘျ့, အန့ၣ်န့ၣ် တၢ်လၢတၢ်ဟ့ၣ်လီၤတၢ်ကမၣ်န့ၣ် တၢ်လၢပျၢ် ပကစၢ် မ့ၢ်တဲပကစၢ်န့ၣ် ဘၣ်ဘျီန့ၣ် ကမၣ်အိၣ်က့ၤန့ၣ် ကစၢ်ကမၣ်လီၤကစၢ်န့ၣ်, ဘၣ်မ့ၢ်ဘၣ်ပျၢ် ပကစၢ်တၢ်ကမၣ်ဃီဒီးပျၢ်ပကဃၢတၢ်ကမၣ်, တၢ်ကမၣ်န့ၣ် ပကိးဒီးပျၢ်တၢ်ကမၣ် การให้อภัย ให้อภัยตนเองและผู้อื่น တမ့ၢ်ထဲပကဃၢတစၢ်ဘၣ်, ပကစၢ်န့ၣ်ဘၣ်ဘျီ ဘၣ်ဂၤန့ၣ် တပျၢ်လၢကစၢ်တၢ်ကမၣ်ဘၣ်နီၤ, တၢ်ကမၣ်လၢသူၣ် တၢ်ကမၣ်လၢသးကပာ်တၢ်ဖံးတၢ်မၤတဆိကမိၣ် မၤအၢလီၤကစၢ်သးအိၣ်ဒီးက့ၤ, အန့ၣ်တၢ်ကမၣ်နီၤ, ပျၢ်က့ၤအီၤ, တဘၣ်အိၣ်ဒီးတၢ်ကမၣ်နီတမံၤနီတစဲးဘၣ် စဘျ့မုၢ်, 26 ကးန့ၣ် တဲဘၣ် တဘၣ်ဃ့ဖးတၢ်အၢတၢ်သီ တၢ်ဆိမိၣ် တၢ်ဆိကမိၣ် တၢ်လၢအပူၤကွံာ်, မၤကဲက့ၤတၢ်မၤနးမၤကျံၤလီၤက့ၤကစၢ် ပဘၣ်မၤလိလီၤသူၣ် မၤလိလီၤသးလၢက မၤလိမၤဒိးလၢတၢ်နၢ်ပၢၢ်တၢ်ခီဖျိ တၢ်ဆူညါပၤလၢကဂ့ၤထီၣ်, အန့ၣ်ဘၣ်ဘျီတၢ်လၢအပူၤကွံာ် ပကိးအဒံး ဘၣ်ဂၤန့ၣ်ဃ့ဖးန့ၣ် ဃ့ဖးတၢ်လၢ အဂၤန့ၣ် ဃ့ဖးတၢ်လီၢ်လံတၢ်ဖီဃာ်န့ၣ် ဃ့ဖးဝဲဒၣ်လၢတၢ်သူၣ်အသးန့ၣ် တတဲက့ၤပှၤနီတဂၤ, တပျၢ်ဝဲက့ၤက့ၤ, ပြးလီၤက့ၤတသ့, ဖးလီၤဂ့ၤတစ့, วางไม่ได้ ปลงไม่ตก န့ၣ် တၢ်န့ၣ် အန့ၣ်တဂ့ၤက့ဘၣ်, တၢ်မ့ၢ်ဂ့ၤကဂ့ၤ ဟဲလၢပြးဂ့ၤတနီၤ, လၢတဂ့ၤတဘၣ် လၢအပူၤကွံာ် တၢ်လၢအပူၤကွံာ် ပူၤကွံာ်ဒၣ်ဝဲ ပူၤကွံာ်လံ ခုထီၣ်လံ, မုာ်လၢအပူၤကွံာ်, မုာ်လၢအပူၤကွံာ်နီၤ, အန့ၣ်န့ၣ် 26 ကး, 27 ကးဒီးန့ၣ်န့ၣ် ပှၤကညီလၢ တမၤလိာ်ကမၣ်တၢ်နီတဘျီဘၣ်. ပှၤကညီလၢတမၤတၢ်လိာ်ကမၣ်တၢ်နီတဘျီဘၣ်, ဘၣ်ဘျီ မ့ၢ်မၤလိာ်တၢ်လိာ်ကမၣ်တမံၤမံၤကးကးန့ၣ်ဘၣ်ဘျီန့ၣ် ထမံထမၣ်စ့က့အီၤ. မ့ၢ်ဒၣ်တၢ်ကမၣ်န့ၣ် အိၣ်ဒီးပှၤကိးဂၤ, ပှၤကညီလၢတကမၤတၢ် တကမၣ်တၢ်နီတမံၤနီတကးဘၣ်န့ၣ်န့ၣ် ဟးဃုတညီဒီးက့ဘၣ်, ဟးဃုတညီက့ဘၣ်. ကိးလၢဂၤန့ၣ် မၤကမၣ်ဘၣ်တၢ်, မ့ၢ်ဒၣ်ကမၣ်ဒိၣ်ကမၣ်ဆံး, ကမၣ်လၢ အကမၤပူၤဖျဲးက့ၤစ့, ကမၣ်ဒိၣ်ဒိၣ်ဆံးဆံး, မ့ၢ်ဒၣ်ကဲတၢ်မၤလိခဲလၢာ်အီၤတၢ်ကမၣ်န့ၣ်, ဘၣ်ဘျီပမ့ၢ်ကမၤကမၣ်တၢ်တမံၤဂ့ၤတကးဂ့ၤဒီးကဲထီၣ်တၢ် အဂၤ တၢ်မၤလိမၤဒိး တၢ်စ့ၢ်ကီး တၢ်စံၣ်ညါ တၢ်နၢ်ပၢၢ်တၢ်ခီဖျိအဃိန့ၣ်နီၤ, တၢ်အါနီၤလၢမၤကမၣ်တၢ်တၢ်နီၣ်ဘၣ်ဂ့ၤစး, ထၢၣ်လီၤဂ့ၤစး, စံၣ်ညါလီၤဂ့ၤစး, ဝံၤဒီး မ့ၢ်လၢတၢ် ကိးမံၤကိးကးလၢ အလိာ်ကမၣ်ခါန့ၣ်န့ၣ် ကဲက့ၤတၢ်မၤလိ, ဟီၣ်ကီးဒီးဆီကလဲၤဆူၣ်ဆီကလဲၤစး, အန့ၣ်ဂ့ၤ, ဘၣ်ဘျီမၤကမၣ်ဘၣ်နၤ မၤကမၣ်တၢ်ကမၣ်တဘျီ ကမၣ်ခံဘျီ ကမၣ်ကမၣ်, တသ့ၣ်ညါဒီး ကၢၢ်ဂ့ၤခိၣ်ဘၣ်န့ၣ် ဖးနးက့ၤ, အန့ၣ် ပတဲတၢ်ကမၣ်န့ၣ် ပကဘၣ်သ့ၣ်ညါ လၢ ပကဘၣ်ဆီကလဲၤ အန့ၣ် 27 ကး, 28 ကးဒီးန့ၣ်တဲဒၣ် တၢ်လၢတၢ်စီဒီးတၢ်လီၢ်လံၤ, တၢ်လၢညါပၤဒီးတၢ်လီၢ်ခံ, န့ၢ်ဘၣ်တၢ်စီတဘၣ်ဆၢမနီၤတၢ်လီၢ်လံၤဘၣ်. ပမ့ၢ်မၤထဲတၢ်စီ ပဟးဖျိး, မ့ၢ်မၤထဲတၢ်လီၢ်လံၤတချုးဘၣ်တၢ်ခံ, ပကမၤဒ်လီၤန့ၣ် တၢ်ကညီပကဘၣ်မၤစံၣ်ကၠူ, တၢ်စီဒီးမၤက့ၤ လီၢ်လံၤဒီးကတီၤက့ၤ, လၢအဂ့ၤကတီၤ, တၢ်မၤလၢအစီဒီးလၢအဂ့ၤမၤတၢ်က့ၤ, တမ့ၢ်တၢ်စီသ့ၣ်ညါတၢ်စီတၢ်လၢဒီး တၢ်လၢတၢ်ဒိၣ်ထီၣ်ထီထီၣ် မၤကီၢ်စၢ်ဖး ဟံးကီၢ်စၢ်ဖး တဂ့ၤဒီးက့ၤဘၣ်. ဒီးလဲၤခးလၢလၢအဂ့ၤ လဲၤခးလၢတဂ့ၤဘၣ်ဒီးပသ့ၣ်ညါနီၤ. အန့ၣ်န့ၣ် ခီပညီတၢ်လၢအပူၤကွံာ် ဒီးတၢ်လၢအကတဟဲတတုၤဒံးဘၣ်, အဒံၣ်ဒီးအနၢ်ခိး, အဒံၣ်န့ၣ် တၢ်လၢအပူၤကွံာ်လံ, တၢ်လၢပလီၢ်ခံပၤ, အနၢ်ခိးတၢ်လၢညါပၤတတုၤဒံးဘၣ် န့ၣ် ပှၤပအိၣ်တၢ်ဘၢၣ်စၢၤတၢ်ဖးဖီ ပကမၤဒ်လီၤ တၢ်ဆူညါပၤကမၤသးဒ်လီၤ. မ့ၢ်န့ၣ် ပကိးမံၤကိးကးပဘၣ်မၤစံၣ်ကၠူ, တၢ်စီတၢ်လီၢ်လံၤ လၢအကြၢးဘၣ်တၢ်ဘၣ်လၢအဂ့ၤ အိၣ်ဒီးခီၣ်ထံးခီၣ်လိၤ အိၣ်ဒီးအစိစၢ်န့ၣ်ညီ, အန့ၣ် 28 ကး, အန့ၣ် 29 ကးဒီးန့ၣ် ပဝဲဒၣ်တမ့ၢ်တၢ်စူၤတၢ်ပှိၤဘၣ်, တမ့ၢ်ပှၤလၢအသ့ၣ်ညါတၢ်ကိးမံၤကိးကးဘၣ်. တၢ်ကိးမံၤကိးကးပဘၣ်မၤဖး, ကိးမံၤကိးကးပဘၣ်ကွၢ်ဘၣ်မၤလိမၤဒိး, တဲဒၣ်တဘၣ်မၤသးစ့ဒ်သိး သ့ၣ်ညါတၢ်ကိးကးဖးဘၣ်နီၤ. အန့ၣ်ပှၤနၤဂၤလဲၣ်လၢ မၤသးဒ်သိးစ့, မၤသးဒ်သိးတၢ်စူၤတၢ်ပှိၤဒီး မၤဒ်သိး ကဲထူကဲယွၤကဲပှၤလၢ ကျူဒိၣ်ထီ ပှၤလၢ အဂၤ ကၠိစ့ၣ်ကၠိကမီၤ လၢပကြၢးလီၤသးမၤဖးသးဒိၣ်ဖးသးထီန့ၣ် တၢ်အိၣ်တၢ်ဆိးန့ၣ် ပမ့ၢ်မၤသးဒ်န့ၣ်န့ၣ် နအိၣ်နး အိၣ်နး ပဘၣ်မၤပသး တဒိၣ်လဲၣ်, တမ့ၢ်ဒီးဖးအၢဖးသီလီၤသးရၣ်လဲၣ်, အိၣ်ဒီးတၢ်မ့ၢ်ဖးသးဒ်ဆံးန့ၣ်ဒ်ဂ့ၤ, မၤသးဒ်န့ၣ်, အန့ၣ်တၢ်အိၣ်တၢ်ဆိးန့ၣ် ပကဘၣ် ဖးလီၤသးဂ့ၤ ဖးလီၤသးဘၣ်က့ၤ, အိၣ်လၢစးခိမ့ၢ်ဘၣ်ဖးလီၤသးဘၣ် ဖးလီၤသးစ့ တၢ်ကိးမံၤကိးကး ပနၢ်တပၢၢ်တခီဖျိဒံးဘၣ် ပဘၣ်မၤလိမၤဒိး တမ့ၢ်လၢ မၤသးအၢ ယကသ့ၣ်ညါတၢ်ကိးမံၤဖး တမၤဖးတၢ်နီတမံၤဘၣ် ယစ့ အန့ၣ်န့ၣ်တဂ့ၤကဘၣ်နီၤ, တၢ်အိၣ်တၢ်ဆိးဒီးတလၢတၢ်တပှဲၤဒီးတဂ့ၤတဘၣ်ယၤက့ၤ, အမံၤ 30 လၢတၢ်ကိးမံၤကိးကးလၢပကွၢ်မ့ၢ်လၢအဂ့ၤလၢအဘၣ်န့ၣ် တဘၣ်လဲၤပူၤက့ၤဘၣ်, တဘၣ်ဆှဲတၢ်ဂ့ၤဘၣ် တၢ်အၢန့ၣ်ဆှဲ ဆှဲဒ်တၢ်အၢဘၣ်လံမး, တၢ်ဂ့ၤတဘၣ်ဆှဲဘၣ်. ကွၢ်ဖးအီၤတဂ့ၤ, ကွၢ်ကမၣ်အီၤတဂ့ၤ. တုၤဒီးဆၢကတီၢ် အိၣ်ကၢ်အိၣ်ဒီးလီၤစုလီၤခီၣ်မး, 31 မံၤန့ၣ် လၢအိၣ်ဒီးတၢ်မၤဒိၣ်မၤထီဒီး ပတၢ်အိၣ်တၢ်ဆိးက ပကိးလၢက พัฒนา พัฒนาตนเอง ပှၤညီမၤဒိၣ်မၤထီဒီးပကစၢ်, တၢ်ကိးမံၤကိးစၢ်လၢအအိၣ်တမီၢ်န့ၣ်, တၢ်ဆၢကတီၢ်စံၣ်ထီၣ်အါထီၣ်ဒီးကအါထီၣ်ဒီး အကအါထီၣ်ဝဲဂ့ၤထီၣ်ဝဲဘျီကဲ ဘျီကဲန့ၣ် တမ့ၢ်လၢ တၢ်လၢထီၣ်ထီၣ်ပှဲၤထီၣ်အိၣ်ဒီးပှၤဒ်စံၣ်ဒ်နါ ဒ်စံၣ်ဒ်စှၤ တမ့ၢ်ဘၣ်နီၤ, လၢကဂ့ၤထီၣ်ဝဲ ဂ့ၤထီၣ်ဝဲဒၣ် အါထီၣ်အါထီၣ် တၢ်စံၣ်ကီစံၣ်ညါအိၣ်စှၤ ဒီးတၢ်ဆၢကတီၢ်စံၣ်ထီၣ်ဒီး တၢ်စံၣ်ကီစံၣ်ညါဒီးကအါထီၣ်ဝဲ, တၢ်အိၣ်လၢအအိၣ်စှၤဒီးကအါထီၣ်ဝဲ, တၢ်လၢတဂ့ၤဒံးဘၣ်ဒီးဂ့ၤလၢအဂ့ၤထီၣ်ဂ့ၤထီၣ်, အန့ၣ်အကဲထီၣ်တၢ်လၢ အဂၤတၢ်စံးတၢ်ကျၢၤတၢ်မုာ်တၢ်ခုၣ်, တၢ်လၢထီၣ်ပှဲၤထီၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ, ပမုၢ်အီၤပတၢ်အိၣ်မူမုၢ်ဆ့ၣ်ဂီၤဟါလၢ အကဲဘျုးကဲဖှိၣ်, အန့ၣ် ပက พัฒนาตนเอง ဂ့ၤထီၣ်, တၢ်တမံၤဂ့ၤတကးဂ့ၤနီၤ, လၢအဂ့ၤထီၣ်ဒိၣ်ထီၣ် မုာ်ထီၣ်အါထီၣ် ကန့ၣ်နီၤ အန့ၣ်တမံၤဒီး 32 မံၤန့ၣ်န့ၣ် သ့ၣ်ညါလၢတၢ်နီၤဖးတၢ်ဆၢကတီၢ်, တၢ်လၢတၢ်ဆၢကတီၢ်လၢအအိၣ်ဒီးပှၤအံၤန့ၣ် အအိၣ်ဝဲဒၣ်ဒီးတၢ် ဟူးတၢ်ဂဲၤတၢ်ဖံးတၢ်မၤ စီၤနံၤစီၤနံၤ, တၢ်တဲလၢဂီၤနီၢ်ခုၣ်တုၤလၢမုၢ်ခံမုၢ်ဟါ, တၢ်ဆၢကတီၢ်အိၣ်ဒီးပှၤဒ်စီၤစီၤကီလၢဂၤနီၤ, ပှၤဖှီၣ်စံညၣ်စံ ပှၤတၢ်အိၣ်တၢ်စၢၤ ကိၣ်ဒိၣ်နီၣ်ထီတမီၢ်လၢတၢ်ဆၢကတီၢ်တနံၤညါတၢ်အိၣ်န့ၣ် ကးဃီခဲလၢာ်, မ့ၢ်ကတဂၤတဂၤဒီးန့ၣ် ပမုၢ်အတၢ်ဆၢကတီၢ်န့ၣ် တလီၤဂာ်လၢသးဘၣ် လၢတၢ်န့ၢ်ဘၣ်ဒီး တလီၤဂာ်လၢသး ဘၣ်ဂၤတနံၤညါန့ၣ် တန့ၢ်ဘၣ်တၢ်နီတမံၤဘၣ်, လၢဘၣ်ဂၤဒီးန့ၢ်ဘၣ်တၢ်ခၢၣ်တီၢ်ခၢၣ်လီၤ, အန့ၣ်တၢ်ဆၢကတီၢ်လၢအအိၣ်ဒီးပှၤန့ၣ် ဟ့ၣ်လၢပမုၢ်အီၤ ဟ့ၣ်လၢကဲဘျုးကဲဖှိၣ်ရးကတၢၢ်တုာ်, သ့ၣ်ညါတၢ်ဆၢကတီၢ်, တၢ်ဆၢကတီၢ်န့ၣ် တအိၣ်လီၤအိၣ်ကျဲဘၣ်လဲၤဝဲဒၣ် ထီဘိ တခီပှၤဘၣ်, တၢ်ဆၢကတီၢ်တခီပှၤဘၣ်, နပဘၣ်လူၤတၢ်ဆၢကတီၢ် လၢအအိၣ်ဒီးပှၤ, ဟ့ၣ်လၢတနံၤတနံၤ တၢ်ဆၢကတီၢ် လၢအပူၤကွံာ်န့ၣ် ဟ့ၣ်လၢပန့ၢ်ကီးတၢ် လၢအကဲဘျုးကဲဖှိၣ်န့ၣ် တၢ်ဘျုးတၢ်ဖှိၣ်, အန့ၣ်ဘၣ်ဃးလၢတၢ်ဆၢကတီၢ် မုၢ်တၢ်ဆၢကတီၢ်လၢအကဲဘျုးကဲဖှိၣ် မၤပတၢ်ဖံးတၢ်မၤလၢလၢထီၣ်ပှဲၤထီၣ် ကိးမံၤကိးကးနီၤ, 33 မံၤဒီးန့ၣ် ဖံးတၢ်မၤတၢ်ကိးမံၤကိးကးန့ၣ် တမ့ၢ်လၢပမၤတၢ်ထဲပကစၢ်ဒၣ်ဝဲဘၣ်. ဟ့ၣ်လၢမ့ၢ်တၢ်မၤတၢ်လၢအကဲဘျုးကဲဖှိၣ်ဒီးတၢ်ဒီဂီၢ်, ကဲဘျုးကဲဖှိၣ်ဒီး အဂၤတၢ်အိၣ်တၢ်ဆိးလၢအိၣ်စကံၢ်အိၣ်စကီး ပဘၣ်သ့ၣ်ညါလၢတၢ် ခၢၣ်လီၤတမံၤတမံၤတကးတကးလၢ ကဲဘျုးကဲဖှိၣ်ပှၤအါဒုးအါဂၤ တမ့ၢ်လၢမၤတၢ်ညါလဲၣ်ဒီး မၤထဲပကစၢ်တၢ်ဟ့ၣ်လၢန့ၢ်ဘၣ်, တၢ်န့ၢ်ဘၣ်တမံၤဂ့ၤကးဂ့ၤန့ၣ် ဟ့ၣ်လၢန့ၢ်ဘၣ်စကံၢ်စကီး, မုၢ်အီၤ စကံၢ်စကီးလၢကဲဘျုးကဲဖှိၣ် ပှီၤပြီၤန့ၣ် န့ၣ်ကဲတၢ်လၢအဂ့ၤနီၤ, ဘၣ်မၤတနီၤမ့ၢ်ကဒီး တၢ်မၤလၢပကစၢ်တၢ် မ့ၢ်လၢန့ၢ်ဘၣ်ထဲပကစၢ်တဂၤန့ၣ် ပကဘၣ်မၤက့ၤ မၤက့ၤ, အဃိဒီး မ့ၢ်လၢ အန့ၢ်ဘျုးန့ၢ်ဖှိၣ် ကဲဘျုးကဲဖှိၣ် ဒီးပကဃၢၤတနီၤဒီးက့ၤ, အန့ၣ် 33 မံၤ 34 မံၤ 34 ကးဒီးန့ၣ်န့ၣ် တၢ်ဘၣ်ကွၢ်လီၤသးဒိၣ် ကွၢ်လီၤသးထီ သးလီၤ ပကိးလၢတၢ် အဂၤထံၣ်လီၤသးဒိၣ်ထီတဂၤဘၣ်. မ့ၢ်တဲလၢကတဲပကိး ความเห็นแก่ตัว န့ၣ်ပဘၣ် အိၣ်ဒီးတၢ်တိစၢၤတၢ်မၤစၢၤတၢ်ဟ့ၣ်လီၤ မ့ၢ်လၢပကဃၢၤန့ၣ် န့ၢ်ဘၣ်တၢ်မုာ်တၢ်ခုၣ်တၢ်လၢတၢ်ပှဲၤထီၣ်တၢ်ကူတၢ်လၢ ဒ်သိးပှၤကဲ ပတၢ်မ့ၢ်လၢတၢ်ပှဲၤထီၣ်မ့ၢ်အိၣ် တၢ်မုၢ်လၢ်တၢ်ကွၢ်စိ ဟ့ၣ်လၢ ကူကူလၢလၢ လၢလၢပှဲၤပှဲၤဒီးတၢ်အိၣ်တၢ်ဆိးကိးဒံကိးဂၤ စ့ၢ်ကီးပြီပြီပြီ အန့ၣ် ဒီးတမံၤဒီး သၢဆံယဲၢ်ကၠးန့ၣ် တဘၣ်ခီတၢ်လၢအဟဲတတုၤဒံးဘၣ်, တၢ်လၢအဟဲတတုၤဒံးန့ၣ် ဘၣ်ဘျီပခီအီၤ, တၢ်လၢတဟဲဒံးဘၣ်ဒီး မ်တဟဲဒံးဘၣ်, အဟဲမ့ၢ်တုၤဒီး ဆ့ကတၢၢ်မ့ၢ်တုၤဒီး ဟဲတုၤဒၣ်ဝဲ, မ့ၢ်ယတၢ်ကိးမံကိးကၠးန့ၣ် ပကိးလၢတၢ်ဖးစး ความหวัง န့ၣ် အိၣ်ဒီးပှၤကိးဂၤဖးလီၤမးနီၤ, မ့ၢ်ယအါမံၤအါကၠးလၢပ အဂၤ ခီလၢဟဲတတုၤဒံးဘၣ်, ပသူၣ်ပသးဒီးအိၣ်ဒီးတၢ်ခီန့ၣ်, အန့ၣ် ပဘၣ်ပြၤဂ့ၢ်တနီၤ ဘၣ်ဖးလီၤဂ့ၢ် ဘၣ်ပြၤလီၤဂ့ၢ် တၢ်လၢအဟဲတတုၤဒံးဘၣ်, ပကရ့ၣ်အီၤ ပကရၣ်ခံတမီၢ်လဲၣ်, ဒီးဟဲတတုၤဒီး မ်တတုၤဒံးဘၣ်, ဆ့ကတၢၢ်မ့ၢ်တုၤဒီးတုၤဒၣ်ဝဲလီၤ, န့ၣ် အါမံၤအါကၠး နကဘၣ်မုာ်အီၤဒီးဆ့ကတီၢ်လၢ အကဟဲဒၣ်ဝဲ, တၢ်လၢပရၣ်ခံ တၢ်လၢပမၢန့ၢ်ဆူၣ်အီၤ မၤန့ၢ်ဆူၣ်အီၤ မၢလၢအခုၣ်ထီၣ်တီၢ်ခဲအံၤ မၢလၢ လၢထီၣ်ပှဲၤထီၣ်တီၢ်ခဲအံၤ ဘၣ်မံဘၣ်ကၠးတညီက့ၤဘၣ်, ဘၣ်မုာ်ဒီးဆ့ကတီၢ် တၢ်ကိးမံၤကိးကၠး အန့ၣ်ဘၣ်သ့ၣ်ညါလၢတၢ်ခီ ခီဒီးဆ့ကတီၢ် တၢ်လၢဟဲတတုၤဒံးဘၣ်, အန့ၣ်သၢဆံယဲၢ်ကၠး သၢဆံဃုကၠးန့ၣ် ထးအီၣ်ပလံၤတၢ်လၢအဂၤ တၢ်လၢအကဟးစုအသးဘၣ်, တၢ်လၢအဟးစုအသးန့ၣ် ဒ်လဲၣ်ကၠးလဲၣ်ဟးစုအသး တၢ်ဆီကလဲၤသး တၢ်ကိးမံၤကိးကၠးန့ၣ် ဆီကလဲၤသး မ့ၢ်ယတဘၣ်ပျံၤဘၣ်, နမ့ၢ်ပျံၤတၢ်ဟးစုအသးန့ၣ် ပျံၤကိးမံၤဖး ပဘၣ် ပကစၢ်တဂၤညါ ဟးစုအသး တၢ်တဲလၢ ပခုၣ်ထီၣ်ပဆံးဒံးတုၤလၢပပှၢ်ထီၣ်ခဲ ကိးမံၤကိးကၠးဟးစုအသး ပလိပစီၤဟးစုအသး တၢ်ဆိမိၣ်ဆိကမိၣ်ဘၣ်ဘျီဟးစုအသး, တၢ်ဟူးတၢ်ဂဲၤ တၢ်အိၣ်တၢ်ဆိး ကိးမံၤကိးကၠးဟးစုအသးကိးကၠး, အန့ၣ်တၢ်ဟးစုအသးန့ၣ် တဘၣ်ပျံၤဘၣ်တဲဝဲ, မ့ၢ်အီၣ်ပျံၤတၢ်ဟးစုအသးန့ၣ်န့ၣ် တၢ်မုာ်တၢ်ခုၣ်ပကိး ความทุกข์ န့ၣ် ကခုၣ်ထီၣ်ဒီးပှၤ တၢ်ကိးမံၤကိးကၠးဘၣ်ဟးစုအသးမး မ့ၢ်အိၣ်လီၤအိၣ်ကျဲ အိၣ်တတီလီၤလီၤန့ၣ် အိၣ်ဝဲတသ့က့ၤဘၣ်, ဒ်လဲၣ်ကၠးလဲၣ်ဒီးဟးစု, ဟးစုအသး, အန့ၣ်တၢ်ဟးစုအသးန့ၣ် တၢ်ဆီကလဲၤအသး, တၢ်ဟးစုအသး ဆီကလဲၤအသးန့ၣ် တဘၣ်သးအုးဘၣ်, ဟ့ၣ်လၢနၢ်ပၢၢ်အီၤ ခီဖျိအီၤ မၤတၢ်နၢ်ပၢၢ်တၢ်ခီဖျိ, အန့ၣ်န့ၣ် အကဲတၢ်လၢ အကဲတုၤလၢပဘၣ်နၢ်ပၢၢ်အီၤ ဘၣ်ခီဖျိအီၤ, နတပျံၤအီၤဘၣ်, နတပျံၤဘၣ်, အန့ၣ်သၢဆံဃုကၠး သၢဆံနွံကၠးဒၣ်န့ၣ် ဘၣ်ဃးလၢတၢ်ဟ့ၣ်လီၤလီၤသးဂံၢ်ဘါ, တၢ်လၢဂံၢ်လၢဘါန့ၣ် အဂံၢ်ဘါန့ၣ်အိၣ်ဝဲဒၣ် ခံကၠးဒိၣ်ဒိၣ်, ဂံၢ်ဘါလၢဆူၣ်လၢချ့လၢတၢ်ပျီပူၤ, ဂံၢ်ဘါလၢသူၣ်လၢသး, သးဂံၢ်အဘါလၢတၢ်ကိးပူၤ, မ့ၢ်တၢ်အိၣ်တၢ်ဆိးလၢအမုာ်အခုၣ်အလၢထီၣ်ပှဲၤထီၣ်န့ၣ် အိၣ်မညီ လၢတၢ်ကဲဂံၢ်ကဲဘါန့ၣ် အိၣ်ဒီးတၢ်ပျီပူၤဒီးတၢ်ကိးပူၤ, တၢ်ကိးပူၤန့ၣ် အကလဲၤလၢတၢ်စူၢ်တၢ်နာ် တၢ်ဘူၣ်တၢ်ဘါ, တမံၤဂ့ၤတကးဂ့ၤ မ့ၢ်လၢပအိၣ်ဒီးသူၣ်စူၤသးစူၤ အဃိဒီးသူၣ်ဖှံသးဖှံ ဂံၢ်ဂ့ၤဘါဂ့ၤတကးဒီးက့ၤ မ့မ့ၢ်လၢတၢ်ပျီပူၤန့ၣ်ဒီးလၢပအိၣ်ဆူၣ်မၤကဲနီၤ, န့ၣ်ပကိးလၢဂံၢ်ဘါ กำลังใจ กำลังกาย အန့ၣ်ဘၣ်မံဘၣ်ကၠးဒီး ပဘၣ်အဂၤကတီၤက့ၤ ဟ့ၣ်လီၤလၢသး ပဂံၢ်ဘါ, ပဂံၢ်ဘါမ့ၢ်တအိၣ်ဘၣ်, ဂံၢ်ဂၤလၢသူၣ်လၢသးမ့ၢ်တအိၣ်ဘၣ် ပကဃုဟဲဟ့ၣ်လီၤပှၤ ဟဲတိစၢၤပှၤ ဟဲတဲ ဟ့ၣ်လီၤပသး ပဂံၢ်ဘါဒီးပသးတၢ်မုာ်ဒီး ပကဃုအသူၣ်သးမ့ၢ်တအိၣ်ဒီးတၢ်ဂံၢ်ဘါဘၣ်ဒီး ပလဲၤဟ့ၣ်လီၤလၢတိစၢၤမၤစၢၤ တုၤစုနဲၣ်ကျဲလၢသးန့ၣ် ဂံၢ်ဘါလၢသူၣ်လၢသးမ့ၢ်အိၣ်ထီၣ်ဒီး ဂံၢ်ဘါလၢ တၢ်ပျီပူၤ လၢပတၢ်အိၣ်ဆူၣ်တၢ်အိၣ်ချ့ဒီးကဂ့ၤထီၣ်ဒၣ်ဝဲအန့ၣ်တၢ်လၢတၢ်ကဲဂံၢ်ကဲဘါန့ၣ် ကဲလိၣ်ဒိၣ်ထူၣ်ဒံးက့ တမံၤဒီးက့နီၤ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ လၢအကူအလၢအလၢပှဲၤဒီး သၢဆံဃိးကၠၣ်န့ၣ် တၢ်လၢကိးမီၢ် တၢ်လၢစ့ၢ်ကီး လၢပဖှံစီ ကိးမီၢ်စ့ၢ်ကီးလၢပှၤအိၣ်စကံၢ်မၤစ့ၢ်ကီး ကဘၣ်နၢ်ပၢၢ် ကဘၣ်ခီဖျိလီၤအသး, ခီပညီတိစၢၤလီၤအသး မၤစၢၤလီၤအသး စဲးမၤစၢၤလီၤအသး ကဲပဲ ကဲကိးမီၢ်ဒီး ကဲကိးမီၢ်တဲတဲ ကိးမီၢ်နီၢ်ကီၢ်, တမ့ၢ်ကိးမီၢ်ကူၣ်ကိးမီၢ်လီၤဘၣ်. န့ၣ်တၢ်ဖှံစီကိးမီၢ် ဖှံစီစ့ၢ်ကီးဒီး ကဲတၢ်လိၣ်ဒိၣ်ဒီး တၢ်လၢတၢ်လၢထီၣ်ပှဲၤထီၣ် လၢပတၢ်အိၣ်မူမုၢ်ဆ့ၣ်ဂီၤဟါ လၢကမုာ်လၢကခုၣ်န့ၣ် အိၣ်ဝဲလၢတၢ်ကဲကိးမီၢ်ကဲစ့ၢ်ကီးလီၤအသး ကဲပုၢ်ကဲဝဲၢ်လီၤအသး တိစၢၤလီၤအသး မၤစၢၤလီၤအသးန့ၣ် တၢ်လၢထီၣ်တပှဲၤအိၣ် အါဘျီလၢပတလၢထီၣ်ပှဲၤထီၣ်ဘၣ်, ကိးမီၢ်စ့ၢ်ကီးဟဲတိစၢၤပှၤ အါဘျီလၢ ကိးမီၢ်စ့ၢ်ကီးတလၢထီၣ်ပှဲၤထီၣ် ပလဲၤတိစၢၤမၤစၢၤလီၤအသး, အန့ၣ်အကဲတၢ်မုာ်တၢ်ခုၣ်တၢ်လၢထီၣ်ပှဲၤထီၣ်လၢတၢ်အိၣ်တၢ်ဆိး ပအိၣ်ပဆိးမုၢ်ဆ့ၣ်ဂီၤဟါဒီးတမံၤဒီး လၢကိးမီၢ်စ့ၢ်ကီးတိစၢၤမၤစၢၤလီၤအသး, 39 ကန့ၣ် ဘၣ်ဃးလၢတၢ်ပိာ်တၢ်တဲ တၢ်သံကွၢ်အီၣ်ကၠါ တၢ်ကၠါလီၤအသး တိဒိၣ်လီၤအသး, အန့ၣ်ပဘၣ်တိဒိၣ်လီၤအသး ကၠါလီၤအသး သံကွၢ်အီၣ်ကၠါလီၤအသး လၢခံလၢပျၢၤန့ၣ် တၢ်တဲ တၢ်ပိာ်တၢ်တဲ သံကွၢ်အီၣ်ကၠါလီၤအသးန့ၣ်ဒီး ဘၣ်လဲၤ ဘၣ်ဟးအိၣ်လီၤအသး လဲၤဟးအိၣ်လီၤအသး ကဲထီၣ်တၢ်ဃူတၢ်ဖိး ကဲထီၣ်တၢ် ပကိး ความสัมพันธ์ လီၤအသး စ့ၢ်ကီးသ့ၣ်ညါလီၤအသး တုၤကျါကျါကျါ မ်ယၤလၢတၢ်တီၢ်ခဲဘျီန့ၣ်ဒီး တၢ်လဲၤအိၣ်ဃ့ၢ်လဲၤဟးအိၣ်လီၤအသးဘၣ်ဘျီ တဒ်သိးလၢညါဒီး တိဒိၣ်တိကၠိဂ့ၢ်လီၤအသးလၢ มือถือ โทรศัพท์ တဘၣ်လဲၤအိၣ်လီၤအသးလၢၤဘၣ် တိဒိၣ်တိကၠိလီၤအသးစ့ တထံၣ်လီၤမဲာ်ထံၣ်လီၤနၤဘၣ်, မ်ယၤတၢ်လၢထီၣ်ပှဲၤထီၣ်တီၢ်ခဲန့ၣ် တိဒိၣ်တိကၠိလီၤအသးစ့, ထံၣ်လီၤမဲာ်ထံၣ်လီၤနၤစ့, ကိးမံၤကိးကၢ်အန့ၣ် ကဲတၢ်လၢထီၣ်ပှဲၤထီၣ်လၢမံၤဒီးကဲ, လၢတၢ်မုာ်တၢ်ခုၣ်လၢတၢ်အိၣ်တ့ၢ်စကံၢ်စ့ၢ်ကီး လၢဟီၣ်ခိၣ်ချၢတဘ့ၣ်ညါအံၤန့ၣ် တၢ်တဲလၢဒၢလၢလီၢ်လၢဇံၣ်လၢဃီလၢထံလၢကီၢ် မ့ၢ်လၢပတၢ်အိၣ်တၢ်ဆိး မုာ်ခုၣ်ဒီးတမံၤဒီး မ့မ့ၢ်ဝဲဒၣ် တၢ်တိဒိၣ်တိကၠိလီၤအသး တၢ်သံၣ်ခီတၢ်သ့ၣ်ညါ တၢ်နၢ်ပၢၢ်ခီဖျိလီၤအသး အန့ၣ်ဒီး 39 မံၤ, အမံၤ 40 လၢအကတၢၢ်လၢတၢ်တဆၢကတီၢ်မုၢ်ဂီၤခီတဂီၤညါ မုၢ်ဆါနံၤညါအံၤ တဲပဘၣ်ဃးလၢတၢ် အဂၤ ဟ့ၣ်လီၤ, ဟ့ၣ်လီၤတၢ်ရးန့ၣ်လၢတၢ်ဟံးန့ၢ်, တၢ်လၢတၢ်ဟံးန့ၢ်တခါ တၢ်ဟ့ၣ်လီၤတခါန့ၣ် ပကိးအတၢၢ်တဖျးလၢသး အလဲၤဂၤပာ်ပာ်, ပမ့ၢ်ဟ့ၣ်လီၤတၢ် ခီပညီပတဃံဘၣ်, ပမ့ၢ်ဃံတၢ် ခီပညီတဟ့ၣ်လီၤဘၣ်. မ့ၢ်ညါဒ်လဲၣ်ကၢ်ဒ်လဲၣ်ခီ, တၢ်ကိးမံၤကိးကၢ်လၢပန့ၢ်ဘၣ် ပဟ့ၣ်လီၤပှၤ အကအိၣ်နီၢ်ကိးဂၤလီၤ ပခုတီၢ် တမံၤဂ့ၤတကးဂ့ၤ, မ့ၢ်ယကဲပှၤလၢဟ့ၣ်လီၤတၢ်ရးဒ်ရးဒ်ဂ့ၤ မ့ၢ်တိစၢၤအမၤစၢၤအဟ့ၣ်လီၤသူၣ် ဟ့ၣ်လီၤသး ဟ့ၣ်လီၤတၢ်သူၣ်အီၣ်သးအီၣ် စုကဝဲၤခီၣ်ကဝဲၤ တၢ်ဃၢတၢ်ဃီၤ ကိးမံၤကိးကၢ် လၢတၢ်တိစၢၤမၤစၢၤပကဃၢၤ ဟ့ၣ်လီၤပကဃၢၤ, အန့ၣ်ဒီးတၢ်ဟ့ၣ်လီၤန့ၣ် ပမ့ၢ်ဟ့ၣ်လီၤအရးန့ၣ်ဂ့ၤနီၤ ဂ့ၤနီၣ်ဂ့ၤဃံတၢ် ဘၣ်ဂၤဒီးဃံတၢ်အါ, ဃံတၢ်တဟ့ၣ်လီၤတၢ်ဘၣ် အန့ၣ်တပီၢ်ဂ့ၤဧါ, တဂ့ၤဘၣ်. အဂ့ၤတတဲန့ၣ်ဒီး ပဘၣ်ဟ့ၣ်လီၤတၢ်အါန့ၢ်ဂ့ၤလၢပကဃံန့ၣ် ပကဃၢၤအတၢ်, နီၢ်ဟ့ၣ်လီၤပကဃၢၤအါန့ၢ်ဂ့ၤလၢပဃံပကဃၢၤအတၢ်န့ၣ် ဂ့ၤကတၢၢ်တုၤ လၢတၢ်အိၣ်တၢ်ဆိး ပအိၣ်ဆိးမုၢ်ဆ့ၣ်ဂီၤဟါလၢကမုာ်ကခုၣ်လၢဒီးပှဲၤထီၣ်နီၤ. 41 န့ၣ် တဲဝဲဒၣ် အံးဆွဲကွၢ်ဆွဲမိၢ်ပၢ် လၢအဂ့ၤကတၢၢ်တုၤ တၢ်လၢမိၢ်လၢပၢ်န့ၣ် အကဲပှၤတဂၤလၢ လုၢ်ဒိၣ်ကွၢ်ကဲပှၤ ကဲပှၤလၢအဘျုးအဖှိၣ်ဒီးပှၤဒိၣ်တုၤ နီၢ်ဂ့ၤပှၤကဃၢၤ တၢ်ဆၢကတီၢ်အိၣ်ကၢ် တၢ်ဆၢကတီၢ်အိၣ် လၢပကအံးဆွဲကွၢ်ဆွဲ တၢ်ဆၢကတီၢ်အိၣ်လၢပက အဂၤ ဖံးမၤ တၢ်မံၤဂ့ၤကၢ်ဂ့ၤလၢ အကကဲထီၣ်တၢ်မုာ်သူၣ်မုာ်သး ကဲထီၣ်တၢ်ဂ့ၤတၢ်ဘၣ်လၢမိၢ်လၢပၢ်အဃိဒီးမၤနီၤ. လၢအအိၣ်ဒံးဒၢးဒံးပှၤဒံးနီၤ, အန့ၣ်အကဲတၢ်လၢတၢ်ဆံးတၢ်ကျၢၤတၢ် လၢထီၣ်ပှဲၤထီၣ်လၢပအိၣ် ပခုထီၣ်ကဲပှၤကညီကိးကျၢၤတမံၤဒီးနီၤ, လွံၢ်ဆံ အန့ၣ်တၢ်ဆၢကတီၢ်နံၤညါအံၤနီၤ တဲဘၣ်ဃးလၢတၢ်ဆိမိၣ်တၢ်ဆိကမိၣ်, တၢ်ဆိကမိၣ်ကယၢ် ဘၣ်ဃးလၢတၢ်အိၣ်တၢ်ဆိး လၢပဂ့ၤမၤဂ့ၤမၤလၢတၢ်သ့တၢ်ဘၣ်တၢ်အိၣ်တၢ်ဆိး, တၢ်ဆၢကတီၢ်အိၣ်ဂ့ၤ 5 နၣ်ထံ ကတုၤဒီး 9 နၣ်ရံၣ် န့ၣ်ဒီးပက ကမၤလီၤပံာ်က့ၤဒီးတၢ်သီၣ်တၢ်ဆဲ လၢမုၢ်နၤခီတၢ်နၤညါဒီးလံနီၤ, ဒီးခဲန့ၣ် မူခိၣ်လီၤဝဲဒၣ် ရုရုရု ထူလၢစးဟဲခီနီၤနီၤ, အတူၢ်လီၤခီဆၢ နဟူဧါ, လီၤဒ်လီၤလၢနံၤညါအံၤ, မူခိၣ်ဆဲးဆဲးလီၤပံာ်ဒီးဒုး နမူခိၣ်စူၤရုရုရုဒီးကတၢၢ်, ဝဲတၢ်စူၤရုရုရုတခဲယဲၢ် လီၤထီၣ်ထီၣ်အံၤ, နတဲတၢ်တစူၤဒီး တဘၣ်တကၠီၤစူၤမီၤစံလဲၣ်မီၤညီဟး, တဲမီၤနၤအံၤ, ဒီးဝဲတၢ်စူၤတထုးတခဲ အံၤ, ဒ်န့ၣ်ဒီး, န့ၣ်ဒီး, လိၣ်ဂီၤလဲၤတုၤက့ၤကါနီၤ, အန့ၣ်ယၤဝဲကမၤလဲၤဃီလၢန့ၣ်ဒီးညီနီၤ, လဲၤဘၣ်ဘီခံတနီၤညါ, ဆၢကတီၢ်ဂ့ၤ 5 နၣ်ထံ, ဒ်ဖဲလီၤ, စဒုဖိန့ၣ်, ဒ်န့ၣ်လီၤ, တဘျုး, တဘျုး, တဘျုး န့ၣ်ပတံၢ်မူနီၤ လၢဝၣ်ဘီခိၣ်ခံ, တိဒိၣ်တကၠိပှၤန့ၣ်, ပၢဒီးတစဲးဒီး, တူၢ်လီၤခီဆၢ, တၢ်လဲၤပာ်ဒီးလီၢ်အံၤ, မီၤဒံဖံ, မုၢ်ဂၤ, လီၢ်နံၤညါအံၤ, ကန့ၣ်တိဒိၣ်တကၠိဖးဒံးဒီး, မဟါနံၤဘၣ်သးက့ၤအိၣ်, ပက့ၤဘၣ်ကွၢ်ဂီၤတၢ် ခူဘၣ်အဂီၤခါန့ၣ်, ခူဘၣ်စမံစဲးဂီၤ, ကွၢ်ဒီးပသူၣ်မုာ်သးမုာ် ပသူၣ်ဂ့ၤဒီးပသးဂ့ၤထီၣ်, ဒီးက့ၤ, ပသးမၤဘူၣ်ကီတခါမးန့ၣ်ဒုး, ပမ့ၢ်ပကလဲၤထီၣ်ဒီး ပမ့ၢ်ဘၣ်ပလဲၤဘၣ်ထီၣ်ဂီၤထံ ပကတၢ်န့ၣ်, ပလဲၤဆူတၢ်ခါန့ၣ်, ပမၤဂီၤ တၢ်ကီအလီၢ်, တၢ်လၢကခီအလီၢ်ခါန့ၣ်ဒီး, လီၤန့ၣ် ပဃုဒီးလၢထံၣ်တဂၤအိၣ်ထံကီး ပဖါတံၢ် တူၢ်ဂၤန့ၣ်ညါ, လီၤပဟဲလၢဂ့ၤဂီၤဒီး, ပသူၣ်မုာ်ထီၣ်ပသးမုာ်ထီၣ် ပသူၣ်ဂ့ၤထီၣ်ပသးဂ့ၤထီၣ်ဒီး ပက့ၤထီၣ်က့ၤ တက့ၤထီၣ်ဂ့ၤတကဲလၢၤဘၣ်ဒီး တဂၤတနါဆံးကျံၤဆံးလၢသးဒ်သးတဂ့ၤလၢၤ နလဲၤလၢပာ်လါန့ၣ်မုၢ်ဂၤ တလဲၤကွၢ်ဆိဒီးနၤလၢတၢ်လီၢ်တဖဲနမၤလံခါန့ၣ် တထံၣ်ဒီးနၤ, လဲၤနံၤလဲၣ် ယအိၣ်ဘၣ်လၢယလဲၤတၢ်ကါ, ပမ့ၢ်ကွၢ်ဂၤ, နလဲၤတၢ်မဟါက့ၤနၤ, လဲၤနံၤလဲၣ် ပအိၣ်လါနံၤန့ၣ် နမ့ၢ်ဂၤ, တမ့ၢ်ကွၢ်ဘၣ်အိၣ်လၢ, မုၢ်ယဲၢ်နံၤမဟါ, မ့ၢ်ဒၣ်ကွၢ်တလဲၤထီၣ်လၢမီၢ်န့ၣ်ညါ, တလဲၤလၢမီၢ်ဒီး မုၢ်လွံၢ်နံၤ, တလဲၤလၢမီၢ်ဒီး ကက့ၤမၤဘူၣ်ဂီၤဒၣ်, မၤလၢတိၢ်အါဘၣ်ဘျီ, ဂ့ၤလံ ပက့ၤဂီၤဒီး ပသူၣ်မုာ်သးမုာ် ပကွၢ်ဂီၤဒီးတဘၣ်အံၤ, ဒီးတၢ်ဘူၣ်လီၤတၢ်ဘါလီၤ, ဒီးပလဲၤတကဲလၢၤဘၣ်ခါ ယသးတဂ့ၤလၢၤသးနီၢ်ဆံးကိၣ်နီၢ်ဆံးကဲဘၣ်ဒီး, နခီဝဲဒၣ်နအိၣ်ဂီၤဖဲန့ၣ် တဲကဂီၤတၢ်ခါဒ်ဒီး, အိၣ်ဂီၤဒီးတဘူၣ်အိၣ်ဂီၤဒီးနဘါအိၣ်ဂီၤဒီးနသိၣ်အိၣ်ဂီၤဒီးနစ့ၣ်အိၣ်ဂီၤဒီးတၢ်သူတၢ်ဖိတၢ်ဂ့ၤတၢ်ကွါ, ဂ့ၤန့ၢ်ကွါန့ၢ်ဂီၤဒီးပှၤဒီး နၤဒီးဃိာ်ဒီးဝၣ်ဒီးစံာ်ဒီးဃီဒီးထံဒီးကီၢ်ဒီးဘီဒီးမုၢ်ဂီၤလၢဂ့ၤဒီးဂ့ၤကွါဒီးဂ့ၤအိၣ်ဂီၤဒီးသူၣ်တိၢ်ထံသးတိၢ်ထံက့ၤ က့ၤ, လီၤလီၤပမုၢ်ဆါဖှံ, တဘျုးဒီးမၤ အိၣ်ဘုအိၣ်ခိၣ်အိၣ်ခိၣ်ဘါမၤဂီၤထီဘါထီနံၤထီလါထီ, မ့ၢ်, တဘျုးလၢ်လီၤ, အန့ၣ်မုၢ်ဂၤလၢမီၤဒ့, ဟဲမၤဇုၢ်, နဟဲဇုၢ်တၢ်ဘူၣ်ဃံ မၤဘူၣ်ဃံနီၤ, အန့ၣ်တၢ်ဆၢကတီၢ်နံၤညါနီၤ တၢ်ဆၢကတီၢ်လၢာ်လံဒီး ပကပ ပျၢ်ဒီးတၢ်ဆါကွံတဖျၢၣ်ခံဖျၢၣ်ဝံၤဒီး ပကမၤလီၤဖံးတိၢ်နီၣ်စးလိၣ်ဂီၤဒီးနီၤ တၢ်ဘျုးတၢ်ဖှိၣ် မုၢ်ဆါဖှံအိၣ်ဆူၣ်ချ့ကိးဒံကိးဂၤ တၢ်ဘျုးနီၤ.